ต่างมีน้ำใจ สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใหญ่เล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้าทุกรูปทุกองค์ เจริญพรคณะศรัทธาสาธุชนคนดีตังหลาย ตี้เปิดวิทยุทุกคลื่นทุกสถานี รายการเสียงธรรมจากวัดจันทร์เนาะ เป็นภาคภาษาปกญอ ทุกวันเสาร์ เวลา 5 โมงถึง 6 โมงเช้า ในเช้าวันที่ 20 เดือนสิงหาคม พุทธศักราช 2565 วันนี้ก็มีโอกาสได้มาโอ้มาจ๋า เสาร์ที่แล้วบ่ได้มีโอกาส เนื่องจาก ท่านอาจารย์มีภารกิจที่จะต้องอู้จ๋า ก็เลยบ่ได้มีโอกาสได้มาอู้มาจ๋า ในเช้าวันนี้ก็มีโอกาสในการอู้จ๋า เช้าวันเสาร์นี้ก็ขอขอบคุณท่านอาจารย์พระครูอภิวัฒนวิกรม ท่านอาจารย์บรรยงวัดปากตังเจริญ ท่านอาจารย์วิสุวัฒน์วรกิจโจ ได้ไลฟ์สดในเฟซบุ๊กไลฟ์ โดยออกอากาศทางสถานีวิทยุ FM 104.50 เมกะเฮิรตซ์ วัดฝายหิน แล้วก็ขอบคุณสถานีที่เชื่อมสัญญาณในคลื่นระบบคลื่นสีขาว ทุกคลื่นทุกสถานี ในเช้าวันนี้ ก็ขอขอบคุณอนุโมทนา ก็ขอเข้าสู่รายการนะ เป็นภาคภาษาปกญอเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံပုၢ် လၢကနၣ်ဒီးတၢ် စီၤတၢ်စဲ ကနၣ်ဒီး วิทยุ ကိးလၢတီၤနီၤ တၢ်ဆၢကတီၢ်လၢ ဂီၤနီၢ်ခုၣ်မုၢ်ဂီၤခီတဂီၤညါအံၤ မုၢ်ဆါနံၤ လီၤလၢစးဒီးမုၢ်နံၤမုၢ်သီ 20 လါခူ လီၤဝဲဒၣ် ဃီစီၤ နခူလီၤဃီစီၤ နံၤညါလီၤလၢစး ပအိၣ်တ့ၢ်အိၣ်လါယမ့ၢ် ပအိၣ်လါ ပအိၣ်လါလီၤဒီးဖး ပအိၣ်လါလီၤဒီးဖး ဒီးကဲမုၢ်နံၤဒိၣ်မုၢ်နံၤထီဒီးတနံၤဒီးက့ နဟဲတ့ၢ်တၢ်လၢဂီၤနီၢ်ခုၣ် ဖးဆူၣ်မုၢ်သးမုၢ် ဆူၣ်ဖှံသးဖှံ ဆူၣ်ကဖှဲသးကဖှီ လၢတၢ်ဆၢကတီၢ်ဂီၤနီၢ်ခုၣ် တၢ်ဆၢကတီၢ်လၢ ဂီၤနီၢ်ခုၣ် တၢ်ကၠီညါကဲ တၢ်ဆၢကတီၢ်လၢ ပအိၣ်ဒုးလီၤသးဒံး အိၣ်ဒုး အါနီၢ်ဒီး ကွၢ်လီၤဆူၣ်ကွၢ်လီၤသး လဲၤလၢ ဃိာ်လဲၤလၢ ဝၣ် လဲၤလၢဖၠးလဲၤလၢကၠီပူၤ မၤဘါ အန့ၣ်တကဲတၢ်ဆၢကတီၢ်လၢအဂ့ၤ မဟါနွံတန့ၢ် ဟဲတိၢ်ဟဲတဲဘၣ်နီၤ တၢ်နးစၢ်နးတၢ် ဖံးတၢ်မၤ တၢ်ပိာ်တၢ်တဲအိၣ် ဘၣ်ဃးလၢတၢ်ဟးမၤဘါ ဒီးပတန့ၢ်ဟဲတဲဟဲတိၢ် ဒီးတၢ်ဂီၤညါဒီး ကဲတၢ်ဆၢကတီၢ်လၢသဘျ့လံ ဒီးဟဲတိၢ်နီၣ်လီၤသး လၢဂီၤနီၢ်ခုၣ် အါနီၢ်ဒီးဟဲတုၤထီၣ်လၢဂီၤနီၢ်ခုၣ် ပာ်စံၣ်ဖီထီလ့ကနၣ်ဒီး วิทยุ လၢအပူၤကွံာ်ဝဲဒၣ် ပာ်စံၣ်ဖီထီလံ ဒီးတၢ်ဆၢကတီၢ်တၢ်လါညါအံၤ ဘၣ်ဃးလၢတၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ လၢ ပှၤကဲပှၤကူပှၤကညီ အါနီၢ်အါစံၣ်အါဃီလၢ မၤဝဲဒၣ်လံ, မ့ၢ်တမၤဝဲအိၣ်တနီၤဒံးဧါ, မ့ၢ်ဝဲဒၣ် ဘၣ်ဃးလၢကံၢ်စုနီၤ, ကံၢ်စု, ကံၢ်စုလါခူ, ကံၢ်စုလါခူ အါစံၣ်အါတီ မၤဝံၤလံ ပဝဲတၢ်ဆၢကတီၢ်တၢ် အိၣ်ဒံးဆူညါပၤတနွံကလီနီၤ, တနွံဒီးကတုၤလါဆံ, တနံၤညါလါ လီၤဒီးဖးလံဒီး လီၤဒီးဖး တုၤလၢလါဆံဘျီဒီးထံကူဆံ အန့ၣ်အကဲတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢပကဲပှၤကူပှၤကညီ လၢပ အဂၤ ကတဲာ်ကတီၤက့ၤ လၢပဂ့ၢ်ပဂ့ၢ်ပဂ့ၢ်ပကျိၤ တၢ်ဆၢကတီၢ်တၢ်ဂီၤညါအံၤ ဆိကမိၣ်ထုးထီၣ်န့ၢ်တၢ် ပိာ်တၢ်တဲ ဘၣ်ဃးလၢ ပတၢ်အိၣ်မူလၢအလုၢ်ဒိၣ်ပှ့ၤဃံး, အလုၢ်ဒိၣ်ပှ့ၤဃံး, ပတၢ်အိၣ်မူန့ၣ် အကဲတၢ်အိၣ်မူလၢအလုၢ်ဒိၣ်ပှ့ၤဃံး, ဒၣ်ဝဲလၢပတၢ် ဒၣ်ဝဲတဂၤဒီးတဂၤကိးလၢဂၤ, ကိးလၢဂၤန့ၣ် ပအဲၣ်လီၤပတၢ်အိၣ်မူ ပသးစူၤမူဧါ တၢ်အိၣ်မူဧါ သ့က့ၤနီၤ, ပကိးလၢပ ชีวิต ဒၣ်ဝဲ ပတၢ်အိၣ်မူဒၣ်ဝဲ တဂၤတဂၤ အလုၢ်အပှ့ၤအိၣ်, ပဘၣ်ကတဲာ်ကတီၤလၢပခုထီၣ်လံ, ပခုထီၣ်ကဲပှၤကညီလံ, ပဘၣ်ကတဲာ်ကတီၤအံးထွဲကွၢ်ထွဲလီၤ ပတၢ်အိၣ်မူပသးစူၤမူဒၣ်ဝဲတဂၤတဂၤလၢအဂ့ၤကတၢၢ်ထူၣ် လၢအဂ့ၤကတၢၢ်ထူၣ်လၢ အကဲဘျုးကဲဖှိၣ်ဒီးပကစၢ်အဂီၢ်, ကဲဘျုးကဲဖှိၣ်ဒီးပကးဃၢအဂီၢ်, လီၤဆီဝဲဒၣ်လၢပပုၢ်ပဝဲၢ်ပမိၢ်ပပၢ်ပဖိပလံၤအဂီၢ်, အန့ၣ်န့ၣ် တၢ်အိၣ်မူလၢပတၢ် တဂၤဒီးတဂၤ, မ့ၢ်ယတဲဖးလၢအဝဲနံၤလံ, နတဲဖးလၢအဝဲနံၤလံ, ဆိကမိၣ်အ့ မ့ၢ်တုၤလၢအဂၤ တၢ်ဆၢကတီၢ် မ့ၢ်တိမ့ၢ်တဲဒီးပကအီထီၣ်, ဘၣ်ဘျီဘျီ ဒ်သိးမုၢ်ဃုနံၤန့ၣ် ဘၣ်ဘျီအဘၣ်လၢပအိၣ်လါ, လၢအဂၤမ့ၢ် ပအိၣ်လါပူၤ ပအိၣ်လါဘၣ်ဘျီ ပအိၣ်လါတၢ်ဆူညါန့ၣ် ช่วงเข้าพรรษา กลางพรรษา ဒီးပတန့ၢ် အဂၤရဲၣ်လီၤကျဲလီၤဘၣ်အိၣ်က့ ဘၣ်ဘျီဘၣ်ထုကဖၣ်တၢ်စးမီၣ်တၢ် လၢဟဲမံဃိၣ်ဟဲမံဝၣ်အိၣ် မုၢ်ဆ့ၣ်ထီၣ်ဒီး ဒ်သိး วันเสาร์ မ့ၢ်ဘၣ် မ့ၢ်ဘၣ် လၢပအိၣ်လါမ့ၢ်ဘၣ်ဒ်သိး วันอาทิตย์ န့ၣ်ဒီး ဂီၤနီၢ်ခုၣ် 4 နၣ်ရံၣ် 5 နၣ်ရံၣ် ဘၣ်လဲၤဘါတၢ်လံ ပတိဟဲတိတၢ်တချုး တချုးဒီးပအီထီၣ် အီထီၣ် မ့ၢ်လၢ အဂၤ တၢ်ဆၢကတီၢ်လၢပတၢ် တလီၤကုလီၤထဲက့ၤဘၣ် ယန့ၣ်န့ၣ် အန့ၣ်ဒီး အကဲတၢ် အဂၤ ဆိမိၣ်ဆိကမိၣ် ဆိမိၣ်ဆိကမိၣ်လၢ တဂ့ၤမုၢ်အီၣ်စုအီၣ် ဒ်လဲၣ်ကးဒ်လဲၣ်ခီ နကနၣ်ဒီးကွၢ်ကွၢ် ပကမၢလၢမုၢ်ဂၤဖါတံၢ်ဖံဖုပုၢ်ဝဲၢ် လၢဒိကနၣ်ဒီးတၢ် ကနၣ်ဒီးကွၢ်ကွၢ် မၤသးဒ်လဲၣ်ကးဒ်လဲၣ်ခီ ပှၤတစိၢ်ခဲခီမ့ၢ် တၢ်ဆၢကတီၢ်မ့ၢ်အိၣ်လၢ တိဒိၣ်တိကၠိ ဒီးပကတိဒိၣ်တိကၠိခဲခီတစိၢ် မ့ၢ်တအိၣ်ဘၣ်ခီ မ့ၢ်လၢခီဒီး တဲတသ့ဘၣ်နီၤ ကနၣ်ဝဲဒၣ် နကနၣ်ဘၣ်တၢ်သိၣ်တၢ်သီ နကနၣ်ဘၣ်တၢ်ဆိမိၣ်ဆိကမိၣ် လဲၤဝဲဒၣ် တီတုၤတီတုၤ လၢတၢ်ဆၢကတီၢ်လၢမုၢ် ဂီၤခီတၢ်ဂီၤညါအံၤ ဆိကမိၣ် တၢ်ဆၢကတီၢ် စးအိၣ်ဒံး တနံၤညါ 1 နၣ်ရံၣ်အတီၢ်ပူၤ အဃိဘၣ်ပဟ့ၣ်လီၤပတၢ်ဆၢကတီၢ် 1 နၣ်ရံၣ်ကလီၤနီၤ မ့ၢ်ဟ့ၣ်လီၤနီၤ ပှၤ 1 နၣ်ရံၣ်ဘျဲၣ် 2 နၣ်ရံၣ်ဒီး တၢ်ဆၢကတီၢ်ခၢၣ်ဒီး ခၢၣ်လီၤဘၣ်ဘျီ တိလၢတဲတကဲဒီးဆၢလၢဒီး အန့ၣ် ကနၣ်ဒီးကွၢ်ကွၢ် ဆိမဲာ်ညါနါကဲ ဒီးကနၣ်ဒီးလၢတၢ်စံၣ်ကီးတၢ်စံၣ်ညါ တၢ်သိၣ်တၢ်သီလၢအကဲ အဂၤ ဂ့ၤကဲဘါ ကဲတၢ်စံၣ်ကီးစံၣ်ညါလၢပတၢ်အိၣ်တၢ်ဆိး ပတၢ်အိၣ်မူမ့ၢ်စ့ၢ်ကီးဟါ ကလဲၤဝဲဒၣ်လၢအမုာ် လဲၤဝဲလၢအဂ့ၤ လဲၤဝဲလၢအဘၣ်န့ၣ်မ့ၢ်နီၤ လဲၤတီလဲၣ် လဲၤကး လီၤစီၤခါဖးဒိၣ် လဲၤကးထၢဖရၣ်အကၠါန့ၣ် ထၢဖရၣ်အကၠါန့ၣ် ကလုာ်ကပှဲၤ တၢ်လၢပလုာ်ပပှဲၤ คุณค่า အဝဲလဲၤလဲၤတီလဲၣ်တဲဝဲဒၣ် คุณค่าในตัว ค่าคืออะไร ค่า คุณค่า สามเณรน้อยတဂၤ အိၣ်မုၢ်နံၤဒီး လဲၤကး ဖရၣ်အကၠါတၢ် တမိၣ်သ့ၣ်ညါသးဘၣ်ဃးလၢ คุณค่า လဲၤထီၣ် တၢ်ကဲကစၢၢ်န့ၣ် အကဲဝၣ်ကစၢၢ် လၢပျၢၤဃာ် ထီၣ်ကစၢၢ် ဒီးဝဲအပူၤတံၢ်အိၣ်လၢတၢ်ဖျးတစဲး ထီၣ်လၢကစၢၢ် အကၠါအိၣ်လၢထီၣ်လိၤ ထီၣ်ဝဲ ထီၣ်တုၤဘၣ်လၢဒူကိၣ်ဒူကိၣ်ကၠါ အကၠါဂၤတဲတဲတဲဒၣ် တဲနၤ คุณค่า န့ၣ် လဲၤမၤန့ၢ်လၢၢ်ဖးဒိၣ်တဖျၢၣ်လီၤ တဲဝဲဒၣ် လဲၤဃုန့ၢ်လၢၢ်ဖးဒိၣ်တဖျၢၣ် ကလၢနဆီၣ်န့ၢ်န့ၣ် လဲၤဖးလီၤလၢကးအူန့ၣ် လဲၤဖးလီၤလၢကးအူန့ၣ်အီၤ လဲၤဖးလီၤကးအူန့ၣ်ဒုဒီး ပမ့ၢ်ကၠါပှဲၤ ပမ့ၢ်ကၠါဒီး သုဒီးနစုနၢခံဘိ သုဒီးနစုနၢခံဘိ တဘၣ်ဆါဘၣ် ပမ့ၢ်ဆါဒီး တီၢ်ရီတလၢလၢတဲ သုဒီးနစုနၢခံဘိ တဘၣ်ဆါဘၣ် ဝံၤလၢလိၣ်ဂီၤန့ၣ် ဟဲဆီၣ်အ့ၣ်စါဒီး အန့ၣ်ဘျီန့ၣ်ဒီး စမန့ၣ်နီၢ်ဂၤဒီး မၤဖီအကၠါခံ လဲၤဃုန့ၢ်လၢၢ်တဖျၢၣ် လၢၢ်တဖျၢၣ်လၢၢ်တဖျၢၣ်ဒါလီၤ ဃုန့ၢ်လၢၢ်လၢ ထံၣ်န့ၢ်ထံၣ်န့ၢ်တဖျၢၣ် ဆီၣ်ဝဲဒၣ်ဒူကူဒူကူ မ့ၢ်ဘၣ်ဆီၣ်န့ၢ်န့ၣ် လဲၤဖးဝဲလၢလီၤကးဝဲန့ၣ် ဒီးဂီၤဒီးခုလဲၤဖးလီၤကးဝဲန့ၣ် ဆံးနီၤခီလၢာ်န့ၣ် ပှၤတဝ့တဝီသးခုၣ်ထီၣ်ခုၣ်လီၤ အဝဲ ပှၤဆါတၢ် ပှၤဟဲပှ့ၤတၢ်တဂၤ ပကၠါ စမန့ၣ် နလၢၢ် ကၠါလၢၢ်န့ၣ် လၢၢ်ဝဲ အပှ့ၤဒ်လီၤအံၤ သုဒီးစုနၢခံဘိ 20 နၤ 20 ဆါ 20 မၤ မၤလၢၢ်ရံ ကကလဲၤဃီၣ်ဃာ်တၢ်ဒံး 20 မ့ၢ်က့ၤဂုၤခိၣ် တမၤဝဲဒၣ် တဆါဝဲဒၣ် န့ၣ်ဘျီဆီၣ်ဒီးလၢၢ်က့ၤမး က့ၤကၠါဒီးအကၠါဒီး တၢ်ကၠါတဲဝဲဒၣ် လၢၢ်နၢ်ကၠိတဖျၢၣ် ကလဲၤဃံန့ၣ်လၢထံကျိန့ၣ် တလဲၤဖးလီၤန့ၣ်ဒီး ပှၤဃံကၠါဒီးဝဲဒၣ်န့ၣ် ပှ့ၤသးပှ့ၤဝဲ 20 ညါ 20 နၤ အန့ၣ်တဲက့ၤစ့လံ အ คุณค่า န့ၣ် ပလုာ်ပပှ့ၤန့ၣ်အိၣ်လဲၤတီလီၤ အိၣ်ဒံးလီၤ အကၠါတဲ တတဲနၤဒံး မၤခီလိာ်ဝဲဒီး လိၣ်ဂီၤနံၤန့ၣ် ဆီၣ်ဒီးနလၢၢ်တဖျၢၣ် ဆီၣ်ဒီးနလၢၢ်တဖျၢၣ်ဒီး လဲၤဖးလီၤဒီးလၢအဂၤ တၢ်လီၢ်လၢအကဲအဂၤ พิพิธภัณฑ์ တၢ်လီၢ်လၢ ပဖး တၢ်လီၢ်လံတၢ်ဖိဃာ်တၢ်ကွၢ်ဒီးတၢ်လၢအကဲ အလုၢ်ဒိၣ်ပှ့ၤဃံ ဒ်သိးတၢ်လၢခံလၢပျၢၤ พิพิธภัณฑ์ န့ၣ် တၢ်ကွၢ်ဒီအလီၢ်တခါ တၢ်ကွၢ်ဒီအလီၢ် အခီ พิพิธภัณฑ์ န့ၣ် လဲၤဖးဂၤလီၤန့ၣ် အဂီၢ်ဆံးနီၢ်ကီၢ်န့ၣ် ကွၢ်ဘၣ်ဟဲ พิพิธภัณฑ์ မဲာ်ညါန့ၣ် အန့ၣ်ဒီးလဲၤ မုၢ်ဆ့ၣ်ဒီး လဲၤဖးဒီးဝဲဒၣ် พิพิธภัณฑ์ န့ၣ် ဆံးနီၢ်န့ၣ် တပှၤဟဲကွၢ်ဒီတၢ်ခုၣ်တခုၣ်လီၤဒီး ပှၤကွၢ်ကွၢ်အိၣ်ဒီးပတဂၤတကးဒီးဝဲဒၣ်န့ၣ် တပှဲၤဖိ လၢၢ်ဖျၢၣ်ဒီး လၢၢ်မ့ၢ်ကမံၤလီၤဒီး ဆိကမိၣ်ဝဲဒၣ် အလၢၢ်ဟဲအိၣ်လၢ พิพิธภัณฑ์ န့ၣ် တဘၣ်လုၢ်ဒိၣ်ပှ့ၤဃံယီၤ ခီယၤဒ်န့ၣ် နသးဆါနၤ ဆါ နသးဆါ လၢၢ်ဖျၢၣ်ယဲလၢနၤ 20,000 နၤ 20,000 လၢန့ၣ်ဘျီဒီး ဂ့ၤဂုၤအခိၣ် တဆါဘၣ် အဝဲန့ၣ်န့ၣ် แปลกใจ ယဲဒီး တၢ်လၢၢ်နၢ်ကၠိဖျၢၣ်ဒီး 20,000 ညါနၤ ဆိကမိၣ်လၢသး မ့ၢ်ယအကၠါတဲဝဲဒၣ် တဘၣ်ဆါဘၣ်ဒီး တဆါဒံး ဆီၣ်ဒီးလၢၢ်ဖျၢၣ်န့ၣ် ကဲဒီးမျး ကၠါကၠါ လၢၢ်ဖျၢၣ်န့ၣ် 20,000 ညါ 20,000 ဒု အန့ၣ် တဲက့ၤစ့လံ လၢပလုၢ်ပပှ့ၤခိၣ်ခါန့ၣ် လၢပဂဲၤန့ၣ် ဒ်လဲၣ်ကလီၤ. အစှၤဂၤတဲ အ့ ခီဘၣ် လၢဝဲန့ၣ်ဒီး တဲနၤလၢဝဲန့ၣ် လၢဝဲန့ၣ်တဲနၤသုပှၤတၢၢ်လီၤ. တကူၣ်နၤလၢၤဘၣ်. လၢဝဲန့ၣ်န့ၣ် လဲၤဖးဒီးလၢအဂၤဒီး ပာ်ဆါအီၤတၢ်လီၢ်လံၤအလီၢ်တခီ ပကိးလၢ สถานที่ขายวัตถุโบราณ วัตถุโบราณ တၢ်လီၢ်လံၤအလီၢ် လၢပာ်ဆါအီၤတၢ်လီၢ်လံၤအလီၢ်တတီၤ လၢပာ်ဆါအီၤတၢ်လီၢ်လံၤအလီၢ် ယနံၣ်ဒီးနၤ လဲၤ မၢဆဲးဒီးဆီဒီးလၢၢ်ဖျၢၣ်န့ၣ် ဒီးလံ ဒုးကကကွံာ်ဝဲဒၣ် လဲၤဖးလီၤလၢပာ်ဆါအီၤတၢ်လီၢ်လံၤအလီၢ် ပာ်ဃ့ၢ်ပာ်ဟး ပာ်ဟဲပှ့ၤတၢ်ခုၣ်တီၢ်ခုၣ်လီၤ တၢ်လီၢ်လံၤဖိဃၣ်ယၤ အန့ၣ်ဘျီ တၢ်လီၢ်လံၤဘၣ် တၢ်ပှ့ၤဃံလီၤဒီးတၢ်လီၢ်လံၤဘၣ် မ့ၢ်တၢ်ဘီၣ်ဘီၣ် အန့ၣ်ဘျီတဲ ပၢ်တဂၤဒီးကွၢ်ဝဲဒၣ်အံၤ တၢ်လီၢ်လံၤ တၢ်လၢၢ်လၢၢ်ပျဲၢ်ပျဲၢ်ယဲၢ် လၢပဟဲခီဝဲဘံ အိၣ်လၢတၢ်လီၢ်လံၤအလီၢ်န့ၣ် ပတံၤပတခီန့ၣ် ခီဝဲမ့ၢ်ဂၤဆါဝဲဂၤ တဲ စမန့ၣ် လၢၢ်ဖျၢၣ်နဆါဒ်လီၤအံၤ ယိဒၣ်စုခံဘိန့ၣ် ယိဒၣ်စုခံဘိန့ၣ် สองนิ้ว ชูสองนิ้ว နဆါခံစ့ၢ်န့ၣ် ကိးညါဟါ စမန့ၣ်န့ၣ် ကိးဟါ အပာ်ဆါတဂၤဆိကမိၣ်ဝဲဒၣ် တၢ်အိၣ်လၢတၢ်လီၢ်လံၤပဃီယၤ မ်အတၢ်အဖှံဘၣ်နီၢ်ဆီညီ ကိးဟါဝံၤဒီး ขอโทษ ขอโทษ အန့ၣ်ယဟ့ၣ်လီၤနၤ မုၢ်ခီတဲဝဲလီၤ ခံစ့ၢ်နီၤ တၢ်ဆါဟ့ၣ်လီၤခံစ့ၢ် ကိးဟါဒီးလူၤဒီးဘၣ်တအိၣ်မ့ၢ်ညါနၤ အဝဲ ပှ့ၤတဂၤဖျီၣ်ဝဲဒၣ် အတၢ်ဘၣ်နီၢ်ဆီဂၤ စမန့ၣ်ဂၤ အဂၤဃးဒၣ်ဒိလၢလဲၣ်ဒ်န့ၣ် တမ့ၢ်တမ့ၢ် အန့ၣ် ယကဟ့ၣ်လီၤနၤ မ့တမ့ၢ်ခံစ့ၢ်ဒီးခံကလီ ခံကလီ အန့ၣ်ဘျီဒီးခံကလီ ပှ့ၤဂုၤဒီးကိၢ်ဖီၣ်ဒီး လၢၢ်ဖျၢၣ်န့ၣ်စံးဒီးမျးက့ထီၣ်ဝဲကဒီး လၢၢ်ဖျၢၣ်တၢ်နံၤညါအံၤန့ၣ် ခံကလီညါအံၤ တၢ်လုၢ်နၢ်ကၠိတဖျၢၣ်ဒါကလီ လဲၤဃ့န့ၢ်ထံကျိဝံၤ ပှၤသးပှ့ၤဝဲတၢ်ခံကလီညါအံၤ တမ့ၢ်ခံကလီလီၤဘၣ် ခံကလီညါလူၤပှ့ၤဃံဒၣ် ဆါကဆါဒီးဘၣ် ပရိလဲၣ်အံၤဘၣ်ဆါ ပမ့ၢ်လဲၤဟ့ၣ်လီၤဘၣ် ကဆါကဟံးဝဲဒ်အံၤ ဆါတဆါလီၤ အစှၤတဲ ဖးလီၤန့ၣ် မၤတၢ်ဖီဖုလဲဝဲဒၣ်အခိၣ် တဲက့ၤစ့လံ တဲက့ၤနၤလီၤ အန့ၣ်အီၤ ကနၣ်အီၤ တၢ်လၢတၢ်နခိၣ်နခါ တၢ်လုၢ်တၢ်လၢာ် မ့ၢ်ဖ့ မ့ၢ်ဖျီ မ့ၢ်ထံကၠံဒါ တၢ်မျၢ် အဟါဒၣ်ဝဲလၢအခီၣ်ဟါဝဲတသ့ဘၣ် အိၣ်ဖဲလဲၣ်ဒီးအိၣ်ဖဲန့ၣ် ပှၤညီဖးလီၤဖဲန့ၣ်ဒီးအိၣ်ဖဲန့ၣ် မ့ၢ်လၢာ်မ့ၢ်ဖျီမ့ၢ်ဖ့ မ့ၢ်ကၠံဒါ ဖ့န့ၣ်ကၠံဒါ တၢ်မျၢ်တၢ်ဒ်လဲၣ်လဲၣ် မ့ၢ်ထူမ့ၢ်စ့ အအိၣ်လၢပှၤကဲရနၤယၤဒ်လဲၣ်လဲၣ်လီၤ ပကမၤကဲညါလီၤ လၢအခိၣ်ခါအိၣ်ဒ်လဲၣ်လဲၣ်လီၤ အန့ၣ် လၢတၢ်ပျီပူၤ မ့ၢ်ဒၣ်ပှၤကညီအံၤန့ၣ် နခိၣ်ခါလၢပှၤကညီအံၤန့ၣ် အိၣ်ဝဲဒၣ်လၢ နလုၢ်နပှ့ၤမ့ၢ်ကနလုၢ်နပှ့ၤနခိၣ်နခါအိၣ်ဒ်လဲၣ်လီၤ မ့ၢ်ဝဲဒၣ်ဒ်သိးလၢနဖးလီၤမုၢ်ခီဒ်လီၤ လၢၢ်တဖျၢၣ်န့ၣ် အိၣ်လၢကၢ်ပူၤ 20 လဲၤအိၣ်ဒီးလၢ พิพิธภัณฑ์ ပူၤခံမၢ လဲၤအိၣ်ဒီးလၢတၢ် လီၢ်တၢ်ကျဲလၢတၢ်ဆါတၢ်လၢလံအလီၢ်ခံကလီ အမၤသးဒ်န့ၣ် ဒီးလၢပှၤကညီလၢအလုၢ်အပှ့ၤန့ၣ် အိၣ်လၢတၢ်လီၢ်တၢ်ကျဲ နအိၣ်လဲၤတီလီၤ နဖးနသးတမီၣ်လီၤ ဒ်လဲၣ်လဲၣ်လီၤ ပမ့ၢ်အိၣ် တၢ်လီၢ်တၢ်ကျဲ လၢကစၢၢ်ကလိၤ ပတမၤလိ ပတမၤဒိး တဟးဃုတစံၣ်ခီ တၢ်သ့ၣ်ညါတၢ်နၢ်ပၢၢ်နၢ်ခိၣ်ကျိ ပှၤတဂၤဒီးဒ်န့ၣ် ဆိကမိၣ်အမံၤလၢ ဖါဂီၤ ဖါဂီၤ နၢ်ဒဲ ဖါဂီၤဒီးဂီၤဖဲန့ၣ် မံၤဖါဂီၤဒ်န့ၣ် ဖါဂီၤတဂၤဃီအံၤန့ၣ် မ့ၢ်မၤလိမ့ၢ်ဒိး လဲၤအိၣ်ဒီးလၢတၢ်လီၢ်တတီၤဒီးလၢအဒိၣ်တထီ မၤလိမၤဒိးတၢ်စ့ၢ်ကီးသ့ၣ်ညါတၢ် အလုၢ်အပှ့ၤလၢကတိၤစၢၤမၤစၢၤတၢ်အါထီၣ် တၢ်ဂီၤတဂၤဃီအံၤမ့ၢ်လဲၤ ဃုတၢ်စ့ၢ်ကီးန့ၣ် မလိတၢ်ထီထီထီ တိစၢၤမၤစၢၤတၢ်လဲၤထီၣ်လဲၤထီၣ်စ့ထီၣ်အါထီၣ် အန့ၣ်န့ၣ် အခိၣ်နခါအိၣ်လၢညါလီၤ အိၣ်လၢ နအိၣ်တၢ်လီၢ်တၢ်ကျဲလၢ နကမၤဘျုးမၤဖှိၣ်တၢ်အါ မၤဘျုးမၤဖှိၣ်တၢ်စှၤလီၤ. တၢ်လၢအဂ့ၤတၢ်ဘၣ် တၢ်လၢနဆီကလဲၤဆူၣ်ဆီကလဲၤစးလၢအဂ့ၤလၢအဘၣ် တိစၢၤမၤစၢၤပှၤလၢအဂ့ၤလၢအဘၣ် ပှၤကညီလၢအစ့လၢအအါ ဒီးနလုၢ်နပှ့ၤအါ နအိၣ်ဃိဒိ နတိစၢၤမၤစၢၤတၢ်နီတမံၤဘၣ် နဘျုးနဖှိၣ် နခိၣ်နခါဒီးစှၤ ခိၣ်နခါအါ ခိၣ်နခါစှၤ လုၢ်ပှ့ၤဒိၣ် လုၢ်ပှ့ၤစှၤန့ၣ် အိၣ်လၢနတၢ်ဖံးနတၢ်မၤ နမၤညီလီၤမံလီၤ လၢအကဲဘျုးရၣ် အလုၢ်အပှ့ၤအိၣ်ဒ်န့ၣ် ပှၤကူပှၤကညီ နလုၢ်အပှ့ၤအိၣ်လၢနဖံးတၢ်နမၤတၢ် နမၤတၢ်ဂ့ၤမၤတၢ်ဘၣ်တမီၣ်လီၤ ကဲဘျုးကဲဖှိၣ်ပှၤအါလဲၢ်ထီတမီၣ်လီၤ ပှၤဒီပုၢ်ဝဲၢ် လၢဘျုးဖှိၣ်လၢအခိၣ်နခါတဂၤတဂၤ ဒီပုၢ်ဝဲၢ်ဒ်သိးန့ၣ် တလီၤဂာ်လၢသး ဘၣ်ဒီးကဲလၢပပုၢ် ဘၣ်ဘျီလုၢ်အပှ့ၤအါန့ၢ်ဂ့ၤ အခိၣ်နခါအိၣ်အါန့ၢ်ဂ့ၤလၢအဝဲၢ်ကစ့က့ၤ အိၣ်ကိးမံၤ ပှၤလၢပကမၤဘျုးတၢ်တမီၣ်လီၤ ပမၤတၢ်ဂ့ၤမးလီၤ. ကဲဘျုးကဲဖှိၣ်ဒီးတၢ်ခိၣ်တၢ်ဃၢၤ တၢ်အိၣ်တၢ်ဆိးအါတမးလီၤ. လၢထံလၢကီၢ်ရၢတမးလီၤဒီး ဒ်သိးဘျုးဖှိၣ်အါ အလၢပှဲၤရၢတကးဃီန့ၣ် ပှၤလၢအဂ့ၤဒီးအိၣ်လဲၣ်တီလဲၣ် အိၣ်လၢမ့ၢ်မ့ၢ်ဒီး ကဲအိၣ်လၢထံထံတလီၤစံယဲၢ်ဃီန့ၣ် ခိၣ်နခါဒ်သိးထူဒီးမ့ၢ်ထူ ထူအိၣ်လဲၣ်တီလဲၣ်ကဲထူ ထူနကၢလီၤလၢ ပနၢ်အ့ၣ်ကျါတၢ်တီအ့ၣ်ကျါန့ၣ်ဒီး ထူဒီးကဲထူန့ၣ်န့ၣ် နဟံးထီၣ်ဒီးနကဲထူ ကဲတမၢဒီးတမၢအိၣ်ဒ်န့ၣ် ကဲတမၢ ဘဲဖးတဘ့ၣ် နကဂီၤဝါကီၢ်ကဲၣ်ကီၢ်ကဲၣ် နခွံၣ်လီၤ လၢတၢ်မဲာ်ညါန့ၣ် ပကပလဲၤဃ့န့ၢ်ဝဲဧါ, ပလဲၤဃ့န့ၢ်ဝဲဒၣ်ဒံး, ပှၤလုၢ်အပှ့ၤအိၣ်ဒံး, တဒ်သိးကးဒၣ်ထမဒါနကုလီၤ ပတဃံနီတဂၤလၢၤဘၣ်. အန့ၣ်အလုၢ်အပှ့ၤလၢ ပကိးခိၣ်နခါနဲတိၤအအိၣ်, အိၣ်လဲၣ်တီလဲၣ်, အိၣ်ဒ်လဲၣ်ကလဲၣ်, အမၤသးစဖၣ်ဒ်လဲၣ်ကလဲၣ်, အဘျုးအိၣ်ဒီးအိၣ်ဒံး, အိၣ်ဒ်န့ၣ်, အန့ၣ်တၢ်ဂ့ၤတၢ်ဘၣ် လၢပကစၢ်ဒၣ်ဝဲတဂၤတဂၤလၢပမၤတမီၢ်လီၤ. အန့ၣ်နီၤ, အန့ၣ်ပကိးလၢပှၤလုၢ်ပှ့ၤနီၤ, တဂၤတဂၤန့ၣ် ပကလုၢ်ပှ့ၤအိၣ်ကိးဂၤဖး ခိၣ်နခါအိၣ်ကိးဂၤ, မ့ၢ်ဒ်ပကအိၣ်အါအိၣ်စှၤအိၣ်လဲၤတီလီၤ. လၢပကမၢလၢအလုၢ်အပှ့ၤအိၣ်တဂၤတဂၤဒီး ပမၤထီၣ်ပသူပသ့ၣ်ပစိကမီၤ, ပလုၢ်ပပှ့ၤလၢအလၢထီၣ်ပှဲၤထီၣ်အါထီၣ် မ့ၢ်ဒၣ်တဂၤဒီးတဂၤ, တဂၤဒီးတဂၤ. ကိးမံၤကိးကၢ်န့ၣ် အလုၢ်အပှ့ၤအိၣ်ကိးကၢ်, တၢ်ဘၣ်မံၤဘၣ်ကၢ်န့ၣ် အလုၢ်အပှ့ၤတအိၣ်ဒီးပကဃၢၤဘၣ်, မ့ၢ်ကၢ်အလုၢ်အပှ့ၤအိၣ်ဒီးအကစၢ် ဘၣ်မံၤမံၤဘၣ်ကၢ်ကၢ်န့ၣ် အလုၢ်အပှ့ၤတအိၣ်ဒီးပှၤကဃၢၤရၣ်လၢၤဘၣ်, မ့ၢ်ကၢ်အလုၢ်အပှ့ၤအိၣ်ဒၣ်ဝဲ, ခီပညီအဘျုးအဖှိၣ်အလုၢ်အပှ့ၤအအိၣ်, တၢ်တမံၤဂ့ၤမံၤဂ့ၤဒီးနမ့ၢ်, မ့ၢ်ကၢ်ဘၣ်မံၤဒ်သိးပတဲဒ်သိးတၢၢ်န့ၣ်, တၢၢ်န့ၣ် ဆိကမိၣ်န့ၣ် အဘျုးအဖှိၣ်တအိၣ်ဒီးပှၤကညီ, မ့ၢ်ဆိကမိၣ်ထံၣ်မ့ၢ်ကၢ်န့ၣ် အဘျုးအဖှိၣ်အိၣ်က့ၤအီၤ ဒ်သိးတၢၢ်ဟုသးတၢၢ်ညါန့ၣ်ဘၣ်န့ၣ်, အမၢလၢဟီၣ်ခိၣ်ဟီၣ်ဒ်ဂ့ၤန့ၣ် ဒ်သိးပစူၢ်တၢ်ဖျါတၢ်, ဘၣ်ဘျီဘျီနီၢ်ယဲၢ်နီၢ်န့ၣ်, လၢခံလၢညါတအိၣ်ဝဲအိၣ်ဝဲပၢၢ်ထီၣ် မဲထီၣ်ခုၣ်ထီၣ်ခုၣ်လီၤ နီၢ်မ့ၢ်ယါဒၣ်ဟဲဒၣ်ဝဲ, ဘၣ်မံၤဘၣ်ကၢ်တမ့ၢ်တမုာ်ဟဲဘၣ်ဟဲဒၣ်ဝဲန့ၣ်, ညၣ်ဖိ ဒ်န့ၣ်ကီး ညၣ်ဖိန့ၣ် ဘၣ်လၢညါအတအိၣ်ဘၣ်, ညၣ်ဖိ ဘၣ်မံၤဘၣ်ကၢ်အပၢၢ်စီအိၣ်ဒၣ်က့ၤ အန့ၣ်မၤသးန့ၣ် တၢ်ကိးမံၤကိးကၢ်, တဲတဲန့ၣ် အဘျုးအဖှိၣ် တမံၤတမံၤတကၢ်န့ၣ် အိၣ်ဖဲန့ၣ်တိဒၣ်ဝဲ, အအိၣ်ဒၣ်ဝဲ, အမ့ၢ်တအိၣ်အါဘၣ်ဒီးအိၣ်စှၤ, အအိၣ်ဒၣ်ဝဲ, အဂုာ်မိၢ်စ့ၢ်ကီးဒ် အကလုာ်ကတိၤဒၣ်ဝဲဧါ, မ့ၢ်ကၢ် ပတထံၣ်လၢအကဲဘျုးကဲဖှိၣ်ဒီးပကဃၢၤ ဒ်သိးတၢၢ်ဘၣ်မံၤဘၣ်ကၢ်တကဲဘျုးဒီးပှၤဘၣ် အန့ၣ်န့ၣ် ဘၣ်မံၤဒၣ်ကဲဘျုးဒီးပှၤအိၣ် တၢ်ဖိဃံဖိဃၢ် အကဲဘျုးဒီးပှၤအိၣ်, ဘၣ်မံၤဘၣ်တကဲဘျုးကဲဖှိၣ်ဒီးပှၤဘၣ်, အန့ၣ်န့ၣ် နမၤသးဒ်န့ၣ် ဘၣ်မံၤဘၣ်ကၢ်လၢအကဲဘျုးကဲဖှိၣ် ပဘၣ်ကွၢ်ထံကွၢ်ဆး, ဘၣ်မံၤကၢ်ပတဲ အတကဲဘျုးလိၤလိၤဘၣ်န့ၣ်, အတကဲဘျုးလိၤလိၤဘၣ်, အကဲဘျုးက့ၣ်ကိၣ် အကဲဘျုး အဂၤ လၢအခီပညီန့ၣ်စ့ၢ်ကီး ทางตรงทางอ้อม ဘၣ်မံၤကၢ် ပဆိကမိၣ်တထီၣ်ဘၣ် ဆိကမိၣ်တကဲဘျုးဘၣ်, တဲတဲန့ၣ် အဘျုးပှၤအိၣ်န့ၣ် တၢ်မၤသးဒ်န့ၣ် တၢ်အိၣ်တၢ်ဆိးဘၣ်ဘျီ စ့ၢ်လၢ ပကမၤဂူာ်မၤဂီၤမ့ၢ်ကၢ်မံၤလဲၣ်, ဒ်သိးစ့ၢ်နီၤ မၤထူထူန့ၣ် ဘျီတကဲဘျုးပှၤဘၣ် အဘျုးအိၣ်ဖဲန့ၣ်, အဟးဂီၤအိၣ်ဖဲန့ၣ်က့ၤ, ဒ်သိးစ့ၢ်န့ၣ် အအိၣ်ဒီးပှၤန့ၣ် မၤခုၣ်တၢ်မး မၤခုၣ်တၢ် နတၢ်လီၢ်တၢ်ကျဲစ့ၢ်မ့ၢ်အိၣ်ရၢန့ၣ်ဒီး တၢ်ခုၣ်တၢ်ဘၣ် ခုၣ်, မ့ၢ်ကၢ်အဘျုးတအိၣ်ဒီး အမၤနီၣ်ဃာ် အဂၤမုၢ်, စ့ၢ်မ့ၢ်ရၢဒီးနစူၢ်တၢ်ဖျါတၢ် အတဂ့ၤဒီးက့ၤန့ၣ် ဘၣ်မံၤဘၣ်ကၢ်ကဘၣ်, အန့ၣ်န့ၣ် အခီပညီ အဘျုးအိၣ်ဖဲန့ၣ်, ပက ประโยชน์ အိၣ်ဖဲန့ၣ်, အဂၤအထိၣ်တအိၣ်ဖဲန့ၣ် အိၣ်မ့ၢ်ကီးမံၤကီးကၢ် အဘျုးအိၣ်ဖဲန့ၣ် အဘျုးတအိၣ်ဖဲန့ၣ်, မ့ၢ်ကၢ်လဲၤခါလဲၣ်လၢ အဘျုးမ့ၢ်အိၣ်ဒီးဘၣ်ကတီၤ, တကးအဘျုးတအိၣ်ဒီးဘၣ် လီၤဘၣ်လၢမၤဂ့ၢ် ဒီးဘၣ် အလီၢ်ကျဲဒီး အလီၢ်ကျဲအိၣ်ဒၣ်ဝဲတတီၤတတီၤ, စ့ၢ်ဒ်န့ၣ်က့ၤနီၤ, ဘၣ်ဘျီပတဲဘၣ်စူၢ်စ့ၢ် စူၢ်ခုၣ်တၢ်, စူၢ်ဒီးစ့ၢ်ဒီးမ့ၢ်အါဒီး အဂံၢ်ထီၣ်ဒီး အဂံၢ်ဆဲးခူၣ်ဝဲဒၣ်ဒီး ဆဲးတၢ်ကပၤန့ၣ် ဆဲးတၢ်ကပၤန့ၣ် ဘၣ်ဘျီ မ့ၢ်ရဲၣ်ပူၤစမ့ၢ်ညါလဲၣ် ဆဲးကဝဲဒၣ် တဲမုၢ်လၢ တဲဖးလၢကျဲမုၢ်ပူၤ, အန့ၣ်အခီၣ်စ့ၢ်အိၣ်ဖဲန့ၣ်တခါ မ့ၢ်ကၢ်ဒီး အဂ့ၤလၢ အခုၣ်တၢ်ဘၣ်တၢ် အဒိအိၣ်ဝဲဒၣ်တၢ်လၢပျၢၤ, မ့ၢ်တဲတၢ်လၢပျၢၤဒီး မ့ၢ်က့ၤ တတဲတမ့ၢ်ဘၣ် တဲတမ့ၢ်က့ၤဘၣ်, အအိၣ်မုာ်တနံၤ အအိၣ်ဝဲဒၣ်ဒီး ပှၤမၤတၢ်လီၢ်ဖိတဂၤ คนสวน ပှၤမၤတၢ်လီၢ် မ့ၢ်တၢ်မၤတၢ်လၢစူၢ်န့ၣ် စူၢ်ဖးအိၣ်တစူၢ် ဘျၢလၢရၢ်ယီၤ ပှၤဂၤန့ၣ် အစူၢ်ဝၣ်န့ၣ် ဝၣ်တဘိတဘိတဘိ ဘိဘိ စူၢ်တခိၣ်တခိၣ်တခိၣ် စူၢ်ဝဲဒၣ်ရီၣ်လၢအတၢ်လီၢ်တၢ်ကျဲန့ၣ် ဝၣ်ဆှါ အန့ၣ်ဒီး ပှၤမၤတၢ်လီၢ်ဖိဂၤအံၤ လၢအဖိခွါဂၤန့ၣ် အိၣ်အပၢ်မုၢ်အအံးဆွဲကွၢ်ဆွဲ တၢ်လီၢ်, တၢ်လီၢ်န့ၣ်ဒီးစူၢ်တူတၢ်ခုတၢ်ခုလီၤ. မ့ၢ်စ့ၢ်ကီး မ့ၢ်အဂၤလမ်းယဲ မ့ၢ်တၢ်စူၢ်တၢ်စၢ် ဘုလၢမံၤဘုလၢကၢ်တၢ်စၢ်ဂ့ၤ အမုၢ်ဝဲအံးဆွဲကွၢ်ဆွဲငါဝဲဒၣ် ကၠီလဲဝဲဒၣ်က့ဒီး အန့ၣ်ဘျီန့ၣ်အိၣ်မုာ်တနံၤဒီး ပှၤမၤတၢ်လီၢ်လၢအဖိခွါဂၤဒီး အပၢ်မုၢ်အံးဆွဲကွၢ်ဆွဲက့ၤစူၢ် ပှၤပၠၢ်ဒၣ်န့ၣ် ဖးသံလံ မၤမုာ်တနံၤဒီး ဆ့ၣ်နီၤကွၢ်ဒၣ်အံၤ တၢ်လီၢ်တၢ်ကျဲဒီး ပအီၣ်ဘၣ်အသး န့ၢ်ဘၣ်အသး န့ၢ်ဘၣ်ဖီ န့ၢ်ဘၣ်ဒီ န့ၢ်ဘၣ်လၢ် ဆါအီၤတနီၤ အီၣ်ဘၣ်အီၤတနီၤ ခုၣ်ထီၣ်ခုၣ်လီၤ ဒီးတၢ်လၢအရၢ်ကတၢၢ်တုၤဒီး ခုၣ်ထီၣ်ခုၣ်လီၤန့ၣ် မ့ၢ်ဒၣ်လၢဝၣ်, ဝၣ်ခုၣ်ထီၣ်ခုၣ်လီၤ အဘျုးတအိၣ်အဖိတအိၣ်တဲဝဲဒၣ် အသးဒီးအီၣ်တသ့, အဘျုးတအိၣ်ဒၣ်, အနီၣ်ဒီးတၢ်ဒီးနီၣ်တၢ်, အဘျုးတအိၣ်ဒၣ်, မၤပှၤကျီက့ၤညီဝၣ်န့ၣ် ဆွ့ ခိၣ်က့ၤဝဲဒၣ်လဲၤပျီ, စကုဒီးဒၣ်န့ၣ် ခိၣ်ဝဲ ခိၣ်က့ၤဝၣ်လဲၤပျီ, အခိၣ်က့ၤဝၣ်ဘျီဘၣ်, တၢ်တကဲရိနီတမံၤလၢၤမး တၢ်တကဲရိန့ၣ် တၢ်ဖိဃံ တၢ်ဖိဃၢ်လၢအဟးတၢ်ပဒူပှၤချၢဘၣ်ထံၣ် လၢနီၢ်ဒီးဂ့ၤ, တၢ်စူၢ်တၢ်ဖျါ တၢ်စူၢ်တၢ်စၢ်မ့ၢ်မီၢ်လံ တၢ်စူၢ်ညါလၢလၢပှၢ်ဒိၣ်ဒီး, လၢထံၣ်တၢ်စူၢ်တၢ်စၢ်န့ၣ် မ့ၢ်တၢ်ဟိတၢ်ဃီညါလၢဘၣ်မီၢ်လံ ကီၢ်စူၢ်ပှၢ်န့ၣ် လၢစံၣ်ညါလၢဘၣ် ကီၢ်စူၢ်ပှၢ်တပအီၣ်ဃုာ်ဒၣ်, မီၢ်လံ အန့ၣ်ဘျီတၢ် ပှၤလၢအက့ၤပူၤန့ၣ် လုၢ်အတၢ်နုာ်ဘၣ်ဂီၤဂီၤ အတၢ်လီၢ်န့ၣ် မ့ၢ်အီၣ်ဝဲတနီၤ မၤဂီၤဝဲတနီၤ ပျဲဆူလၢပျဲဂီၤလၢ လၢမုၢ်ဆ့ၣ်တၢ်န့ၣ် လဲၤက့ၤအတၢ်လီၢ် လဲၤကွၢ်ဝဲဒၣ်လၢ တၢ်စူၢ်တၢ်ဖျါ တၢ်ဒီးတၢ်လၢ် မုၢ်ကၠၢ်ကၠၢ်လဲၤစံၣ်ညါလၢဘၣ် လဲၤဆူဖဲဂီၤလၢဆွဲတၢ်လီၢ်ဆူ ပီၣ်လံတၢ်စူၢ်မၤဟးဂီၤဝဲဒၣ်န့ၣ် ဟးဂီၤဒီးလီၢ်ဆွဲ အီၣ်က့ၤအခါဒ်န့ၣ် ဆ့ၣ်နီၤကွၢ်ဝဲဒၣ် ဆိကမိၣ်ဝဲဒၣ် ဝၣ်န့ၣ် အဘျုးအဖှိၣ်မီၤက့ၤမုၢ် တဂ့ၤဒိးဂ့ၤဒီး လဲၤဒိးဂ့ၤဒီးလံဒီးအံၤ တၢ်ဟးဂူာ်ဟးဂီၤလၢဆွဲ ဘၣ်ရိက့ၤဒီးတၢ်ဒီး ဘၣ်အံးဆှဲကွၢ်ဆှဲက့ၤဒီး စလၢဝၣ်ကန့ၣ်ကဆူထီၣ်က့ၤဒီး ခဲခီၣ် ခဲညါခီၣ်ဒီး အနံၣ်ညါန့ၣ် တအိၣ်လၢၤဘၣ် စလၢကဘီးကထီၣ်ဒီး ပှၤခီဒ့တနံၤခံနံၤဒီး စလၢကဒိၣ်ထီၣ် အန့ၣ်မၤသးန့ၣ် တၢ်ကဲတၢ်ဒိ တၢ်ဒိဝဲတဲဒၣ် ကိးတၢ်ကိးမံၤကိးကၢ်န့ၣ် အဘျုးအဖှိၣ် အလုၢ်အပှ့ၤန့ၣ် အိၣ်ဒၣ်ဝဲ အိၣ်ဒၣ်ဝဲ အိၣ်တမံၤတမံၤ တအိၣ်တမံၤဒီးအိၣ်တမံၤ ဘၣ်မ့ၢ်ကၢ်နဆိကမိၣ်ဧၢ အဘျုးဒီးအဖှိၣ်တအိၣ်ဘၣ် ဟးဂူာ်ဟးဂီၤ နီၣ်တၢ်ဘျါတၢ် တဲတဲန့ၣ် အဘျုးအိၣ်နီၤ အဘျုးအိၣ် အဘျုးတအိၣ်လၢဘၣ်န့ၢ်အီၤအသးဘၣ် န့ၢ်အီၤအဖီဘၣ် န့ၢ်အီၤအလၣ်ဘၣ်ဒီး အဘျုးအိၣ်လၢကဃၢၤကၢ် စ့ဖိဘၣ်ဖိဘၣ်မ့ၢ်ယၤ ပအီၣ်အလၣ်တသ့ဘၣ် ပအီၣ်လၢအသး ဘၣ်မ့ၢ်ကၢ်အီၣ်အသးတသ့ဘၣ် အီၣ်လၢအဖီ ဘၣ်မ့ၢ်ကၢ်အီၣ်အဖီတသ့ အီၣ်ဒီး အလၣ်လၢအဂံၢ်လၢအဘ့ၣ် ဘျုးလၢ်ကၢ် တမံၤဒီးတမံၤ တကၢ်ဒီးတကၢ် အန့ၣ် ပမ့ၢ်တဲဘၣ်ဃးလၢတၢ် ကဲဘျုး အဃိဒီးတၢ်လုၢ်တၢ်ပှ့ၤ คุณค่าและประโยชน์ ဒီးဆီဒၣ်လၢပ စိၤစီဖိဒံဖိသၣ် ပဖိပလံၤ ပကဘၣ်မၢအသ့ၣ်ညါဘၣ်ဃးလၢ ပကစၢ်လုၢ်အပှ့ၤန့ၣ် ပသးဝံၣ်ဘၣ်ဘျီန့ၣ် တသ့ၣ်ညါက့ၤတၢ်လုၢ်တၢ်ပှ့ၤ คุณค่า လၢကစၢ်အဂီၢ် တၢ်ဟူးတၢ်ဂဲၤ စကဲစဝၣ် တမံၤဂ့ၤတကၢ်ဂ့ၤ ဘၣ်ဘျီန့ၣ် ပကဘၣ်သ့ၣ်ညါလၢအလုၢ်အပှ့ၤ ပကစၢ်အံၤန့ၣ် အလုၢ်အပှ့ၤအိၣ် ပကဘၣ်အံးဆှဲကွၢ်ဆှဲလၢပကစၢ် လၢအဂ့ၤထီၣ်လၢအဘၣ်ထီၣ် ပကဘၣ်စိာ်ဖိစိာ်လံၤဒ်လီၤ. အတကိၢ်တခါန့ၣ်တဲဒၣ် ပသးဟိန့ၣ် ပမ့ၢ်ကွၢ်န့ၣ် အမၤသးဒ်သိးလၢတၢ်ကံးညာ်လၢအကွၢ်, တၢ်ကံးညာ်လၢအကွၢ်န့ၣ် ခီပညီတဘၣ်အၢဘၣ်သီ ความบริสุทธิ์အိၣ် ဖိဒံဖိသၣ်န့ၣ် အတၢ်ဆိမိၣ်တၢ်ဆိကမိၣ်လၢကူၣ်တၢ်လီတၢ်ကဂၤတအိၣ်ဒံးဘၣ် လၢအဆံးဆံးဒ်န့ၣ် ဆိကမိၣ်တၢ်ထံၣ်တၢ်လၢတဲလိၤလိၤ ဆိကမိၣ်တၢ်မံဒီးတဲလိၤလိၤ ကလိၤလိၤ မ့ၢ်ယၤတၢ်ဆၢကတီၢ်လဲၤထီၣ်စံၣ်ထီၣ်စံၣ်ထီၣ် အထံၣ်တၢ်အါ တနိၣ်တၢ်အါ နၢ်ဟူဘၣ်တၢ်အါ အကွၢ်လိတၢ်အီၤ ကွၢ်လိတၢ် မ့ၢ်ထံၣ်ဝဲအဒိလၢအဂ့ၤဒီးကွၢ်လိဝဲဒၣ် လၢအဂ့ၤ ဖိသၣ်ဖိန့ၣ် အလိၣ်ဒိၣ်လၢ ပကဘၣ် စိာ်စီ စိာ်စီ အန့ၣ်န့ၣ် ပဘၣ်စိာ်စီ လၢအကဲ အဂၤ ကဲဘျုးကဲဖှိၣ် စိာ်စီလၢတၢ်ကိးမံကိးကၢ်လၢအကဲ လၢတၢ်ဘျုးတၢ်ဖှိၣ် ခီခီဒီး မ့ၢ်လၢအစံၣ်ညါလီၤကစၢ်ဘၣ် ပကစၢ်အံၤန့ၣ် ပလုၢ်ပပှ့ၤအိၣ်မ့ၢ် အန့ၣ် ပဘၣ်ဟ့ၣ်လီၤတၢ်လၢအဂ့ၤလၢအဂ့ၤ တၢ်ဘူၣ်တၢ်ဘါတၢ်စိာ်တၢ်စီ ပမ့ၢ်ဟ့ၣ်လီၤလၢတၢ်တဂ့ၤဘၣ်နီၤ ကဲဘုဝဲဒၣ် ဖိဒံဖိသၣ်ဒီးခဲန့ၣ် ကဲဘုဝဲဒီး technology ဒီးခဲန့ၣ် မုၢ်ထုးမုၢ်ညါလဲၣ် ကွၢ်ဒီးထဲက့ၤလၢဒီးက့ၤ ဖိသၣ်ဖိဒီးခဲန့ၣ် အန့ၣ်န့ၣ် ခီပညီ ဒ်သိး ဆီၣ်ထွဲတဂ့ၤတဘၣ်ဘၣ်က့ၤ ဘၣ်ဘျီ အန့ၣ် အမ့ၢ် ထီၣ်သံသၢသံဒီး သးလီထိလီသး အမ့ၢ်အประโยชน์တအိၣ်နီတဒံး တဘၣ်တလိၣ်ဟ့ၣ်လီၤအီၤဘၣ်စ့ၢ် ဟီၣ်ဟီၣ်ဒၣ်ဝဲ မ့ၢ်ဒီးအနံၣ်တတုၤလါတတုၤဒံးဧါန့ၣ် အဘျုးတအိၣ်နီတမံၤဧါ ကွဲဒီးဂဲၤဒီးအလီၢ်လီၤ လၢကမကဲမၤဘျုးမၤဖှိၣ်တအိၣ်နီတမံၤဧါ မၤသးဒ်န့ၣ် အန့ၣ်တမံၤဒီး ခံမံၤတမံၤန့ၣ် ပကဘၣ်အဂၤ ရၤလီၤအံၤအတၢ် ရၤလီၤအံၤတၢ် ရၤလီၤညါလီၤ ပကိးလၢ เป้าหมาย ဘၣ်ရၤလီၤ တၢ်ဆူညါပၤကဒိၣ်ထီၣ် ပကဘၣ်ဝါအံၤ အနာ်ခိၣ်ဒ်လဲၣ်ကလီၤ ဘၣ်မနုၤမ့ၢ်ဘၣ်စၢ်လၢ အကဆံးကကျၢၤ ပဘၣ်ပကဲမုၢ်ကဲပၢ် ရၤလီၤအံၤ ဖိလံၤ วางแผนชีวิต အံၤကိးဂၤနီၤနီၤ ကဒိၣ်ထီၣ်ကမၤသးဒ်န့ၣ်န့ၣ် မ့ၢ်မၤလိတၢ်န့ၢ်ခါန့ၢ်ခါန့ၢ်မံၤန့ၢ်ကၢ် လၢကလၢထီၣ်ပှဲၤထီၣ် စီၤကၢ်တကၢ်န့ၣ် စံးထီၣ်ပကြၢး စံးထီၣ်ပကြၢးလၢအဂ့ၤအီၤ အမၤတၢ်မ့ၢ်ဘၣ်နဘၣ်ပကြၢးအီၤ အမၤမ့ၢ်တဘၣ်န့ၣ် တဘၣ်ပကြၢးဘၣ် ဘၣ်ဂၤပကြၢးဝဲဒၣ် ပတဲက့ၤနဖိန့ၣ် အမၤသးဒ်န့ၣ်န့ၣ် တအဲၣ်ဒိးဝဲဘၣ် သ့ၣ်ညါ ပပီၢ်မ့ၢ်အတပပီၢ်န့ၣ် လၢအတဂ့ၤဘၣ်န့ၣ် တဘၣ်ပပီၢ်ဘၣ်စဲး အန့ၣ်ဒီးကပကြၢးလၢ မၤတၢ်မ့ၢ်ဘၣ်န့ၣ် စံးထီၣ်ပကြၢးဟ့ၣ်လီၤ လၢဝလၢဝါဟ့ၣ်လီၤ အမ့ၢ်မၤတဘၣ် တဘၣ်ပံၤဘၣ်ဘၣ်စဲး အကဲတၢ်ကဲဘုလၢတဂ့ၤဘၣ် ဘၣ်ဒီးမ်ဘၣ်တဘၣ်ဒီးမ်တဘၣ် ဘၣ်မုာ်အကဲခါအံၤ နမၤလိကမၣ်တၢ်ဒ်အံၤ နမ့ၢ်ဆိကမိၣ်လၢနကစၢ်တၢ်နဲန့ၣ် နမ့ၢ်ဖံးဖျၣ်ဒ်အံၤ နကဲခါဒ်န့ၣ် နဆိကမိၣ်တၢ်နဲခါစၢၤ နကဲခါလၢနကစၢ်ခါစၢၤ နမ့ၢ်ကမၤဒ်လဲၣ်ကလီၤ ဘၣ်မံၤပစၢ်ဆိကမိၣ်ဝဲထီၣ်ကီး ဆၢကတီၢ်မ့ၢ်ထီၣ်ဝဲ ပပူကဲခါဒ်အံၤဒ်အံၤ ဒီး အမ့ၢ်ဘၣ်ဒီးဆီၣ်ထွဲစၢၤ สนับสนุน အမ့ၢ်တဘၣ်ဒ်လဲၣ်ကလဲၣ် မ်ဆိကမိၣ်မ့ၢ်တထီၣ်ဒီး လီၤဘၣ်တိစၢၤတိစၢၤဂဲၤလၢခံ တမ့ၢ်တၢ်လိကမၣ်တမံၤဒီး အဂၤမၤအံၤအီၤ မၤတၢ်တမံၤဒီးမၤအံၤအီၤ မၤအံၤအီၤကီၢ်စၢ်န့ၣ် တဂ့ၤယဘၣ် အဂၤအဲၣ် နမ့ၢ်အဲၣ်နဖိဂ့ၤနီၢ်ဆီဒ်န့ၣ်န့ၣ် တဂ့ၤယဘၣ် နဘၣ် မၢလၢအမၤတၢ်ဝဲလီၤစုလီၤခီၣ်ဂ့ၤကတၢၢ်တုၤ အဂၤအိၣ်ဖဲတဘူၣ် အိၣ်လၢတဘူၣ် ဖျ့တဘူၣ် တီတဘူၣ် အန့ၣ်ခါန့ၣ် အဂၤ အတဂ့ၤယဘၣ် အမ့ၢ်ဘၣ်ဒီးစံးထီၣ်ပကြၢး မ့ၢ်တဘၣ်ဒီး လီၤဘၣ်လိၤတိၢ်လိၤတိၢ် အန့ၣ် အကဲတၢ်လၢအဂ့ၤဃီ လွံၢ်ကၢ်တကၢ်န့ၣ် พัฒนาทักษะ ทักษะ ခီမ့ၢ်တၢ်လၢအဂၤန့ၣ် တၢ်စ့ၢ်ကီးတၢ်သ့ၣ်ညါတၢ်ပလၢအစ့စ့န့ၣ် ပစိဘၣ်ဂၤန့ၣ် အทักษะဂ့ၤအီၤ ทักษะမ့ၢ်ဂ့ၤဒီး တၢ်ဖံးတၢ်မၤ တၢ်ဟူးတၢ်ဂဲၤ တၢ်မံက့ၤ တၢ်ဆိမိၣ်တၢ်ဆိကမိၣ် မၤဒ်လဲၣ်ကလၢအလီၤတ့ၢ်လီၤချီၣ်န့ၣ် မ့ၢ်ကမၤလီၤတ့ၢ်န့ၣ် မၤလီၤတ့ၢ် မုၢ်လၢအလီၤတ့ၢ်တၢ်လၢအဂ့ၤဂၤ လီၤတ့ၢ်တၢ်မ့ၢ်ဂ့ၤန့ၣ်ဂ့ၤအီၤ လီၤတ့ၢ်မ့ၢ်တဂ့ၤဒီး ဒဲးခါလဲၣ်မ့ၢ်လီၤတ့ၢ်လၢ ကွၢ်လိ ဟူမိၢ်စ့ၢ်ကီး အီၣ်မိၢ်ထူအီၣ်န့ၣ် န့ၣ်ခါန့ၣ်တဂ့ၤဘၣ်အီၤ န့ၣ်ခါန့ၣ် ဘၣ်ကဲခါဂၤထံၣ်ဂီၤလီၤ ပဘၣ်မုာ်လၢ အလီၤတ့ၢ်တၢ်လၢအဂ့ၤ န့ၣ်ခါလွံၢ်ခါတခါ ယဲၢ်ခါတခါန့ၣ် ပဘၣ်ဃုအတၢ်စ့ အတၢ်စ့ အတၢ်စ့လၢ အကစၢ်စ့လၢအကိးပကိး ความสามารถพิเศษ ความรู้พิเศษ အိၣ်ဒီး အพิเศษဒၣ်အိၣ်မံၤမံၤလဲၣ်ကလီၤ အန့ၣ်န့ၣ် လဲၤခါလၢအမ့ၢ်တၢ်အိၣ်လီၤတ့ၢ်ဂ့ၤ พิเศษမ့ၢ်အိၣ်န့ၣ် ပဘၣ်ဆီၣ်ထွဲအီၤ ဆီၣ်ထွဲအီၤ တခါန့ၣ် ခီပညီ အတၢ်ဂ့ၤ တၢ်စ့တၢ်ဘၣ်ခုထီၣ်ဒွဲလၢအကစၢ် ဒီးဘၣ်ဒီးနီၤ အတၢ်စ့တၢ်ဘါအိၣ်ဒီး ပတန့ၢ်ဆီၣ်ထွဲဘၣ်န့ၣ်, နဘၣ်ဆီၣ်ထွဲတၢ်လၢအထနး, ထနးတၢ်လၢအမၤဝဲဒၣ် စူးအိၣ်စးအိၣ်ဒီး ခဲလၢာ်လၢအဂ့ၤလၢအဘၣ်န့ၣ်ဒီး ဘၣ်ဆီၣ်ထွဲစၢၤအီၤ, ဆီၣ်ထွဲစၢၤအီၤ အန့ၣ် အကကဲထီၣ်အနၢ်ကိလၢဆူညါပၢ်ဂ့ၤ, ဟီၣ်ခီဒီးဃုကၢ်တကၢ်ဒီး ဘၣ်ဃးလၢအတၢ် ဆိကမိၣ်ဆိကမိၣ်လဲၤကၢ်လဲၣ် မံၤမံၤလၢအဂ့ၤလၢ ပကွၢ်ဒီးလၢ TV ဘၣ်ဘျီ ဖုစၢ်ဟိန့ၣ် ဆ့ကငီၢ်န့ၣ် အသ့ၣ်ညါတၢ်လၢတီၢ်ပှဲၤတီၢ် နီၤ တၢ်တမံၤတမံၤတကၢ်န့ၣ် အသ့ၣ်ညါပသးအက့ၢ်ဂ့ၤ ဘၣ်ဂၤဒီးမၤတၢ်န့ၣ်ခါစ့ မၤန့ၣ်ခါစ့ အန့ၣ်တဲတဲန့ၣ် အအိၣ်ဒီးအမိၢ်ပၢ်ဒီး အသ့ၣ်မၤတၢ်ခါန့ၣ်စ့ဝံၤန့ၣ် အမိၢ်ပၢ်ဆီၣ်ထွဲဝဲဒၣ် ဆီၣ်ထွဲသနၢ်သနူတ့ထံ အန့ၣ်န့ၣ် အတၢ်စ့ လၢမ့ၢ်အဂ့ၤခီန့ၣ် မ့ၢ်ဒ်ဘၣ်ဂၤဂဲၤကံလါမး တကျး football စ့တစ့ဒီး န့ၣ် သနၢ်သနူဝဲဒၣ် လၢအဂ့ၤလၢအဂ့ၤလၢအဘၣ်လၢအဘၣ် ဘၣ်ဂၤခံလ့ၣ်စ့ လၢ ความสามารถพิเศษ မ့ၢ်အိၣ်နီၤ ဘၣ်ဆီၣ်ထွဲစၢၤတခါန့ၣ် အန့ၣ်ကဲတၢ်လၢအဂ့ၤ ခီခီဒီးပဘၣ်တဲဒၣ် กำหนดกิจกรรมประจำวัน กิจกรรม တမံၤတမံၤတၢ်မၤ ဘၣ်ရၤလီၤယီၤ ဘၣ်ဘျီနမုာ်လၢ အလီၤတ့ၢ်လၢ တၢ်သ့ၣ်ညါတအိၣ်ဘၣ်န့ၣ် ဘၣ်ရၤလီၤဒၣ် တၢ်လၢဂီၤနီၢ်ကဟဲထုးပှဲၤနၣ်ရံၣ် မၤတၢ်န့ၣ်မံန့ၣ်ကၢ် ပတၢ်ဆၢကတီၢ်ကဲလီၤဂ့ၤမၤညါလီၤဂ့ၤမၤန့ၣ်ကဒီး ပ့ပ့ပ့ အန့ၣ်မုာ်လၢတၢ်လီၤတ့ၢ်တကဲဘု တၢ်ဆၢကတီၢ်မ့ၢ်အိၣ်လၢလိာ်ကွဲဒီးလိာ်ကွဲ တလိာ်ကွဲအိၣ်ဒၣ်ဝဲ တၢ်ဆၢကတီၢ်အိၣ်ဒၣ်ဝဲ မ့ၢ်တမၤဒ်န့ၣ်န့ၣ် ပကိး ความเป็นอิสระ န့ၣ် อิสระ န့ၣ် ဆိကမိၣ်ဒ်အဂ့ၤအီၤ တဂ့ၤယဘၣ် อิสระ เสรี နီၢ်ကဆီ သးပ့ၤနီၣ်လီၤသး ဖဲဘၣ်တၢ်ဆိကမိၣ်တအိၣ်ဒံးမး ဆိကမိၣ်တအိၣ်ဒံးဧါ အန့ၣ် လၢအကတၢၢ် လၢပကဲမိၢ်ပၢ်န့ၣ် ကဲဒံးကဲဒိးလၢအဂ့ၤ, ပကဲဒံးကဲဒိးလၢ ပဂ့ၤမ့ၢ်တဂ့ၤအခါဒီးတဲတစဲး ဘၣ်ဘျီကဲဘု ဂုမီၤစ့ၢ်ကီးဒီးက့ၤ, အန့ၣ်တၢ်အိၣ်တၢ်ဆိးလီၤဆီဒၣ်လၢ မုၢ်ဘီဆီပၤတၢ်ခဲန့ၣ် ဖိဒံဖိသၣ်န့ၣ် အသူၣ်သးလဲၤလၢတၢ် ဖျီန့ၣ်ရးနီၤရး ကတကုလီၤ တၢ်လၢပနၢ်တပၢၢ်ဘၣ်ဂ့ၤဂ့ၤ, ပတသ့ၣ်ညါဘၣ်ဂ့ၤဂ့ၤ, တၢ်လၢပ တခီဖျိဘၣ်လၢတၢ်ပၢၢ်ထီၣ်လၢတၢ်ကးလၢပကစၢ် ကးထီၣ်ဝဲကီ คำถาม คำตอบ ဘၣ်မ့ၢ်ယၤ အပၢၢ်ထီၣ်လၢပခိၣ်နူာ် ပၢၢ်ထီၣ်လၢပတၢ်ဆိကမိၣ် လၢပဟ့ၣ်လီၤအံၤ အခီပညီတသ့ဘၣ်အိၣ်နီၤ ဘၣ်မ့ၢ်ယၤဒီးပဟ့ၣ်လီၤသ့နီၤ မ့ၢ်တဲလၢယိၤတဲယၤတဲ คำถามเกิดขึ้นในใจ คำถามเกิดขึ้นในความคิด အအိၣ်န့ၣ်မး, ဘၣ်ဘျီတၢ်ပၢၢ်ထီၣ်န့ၣ် မ့ၢ်ပၢၢ်ထီၣ်လၢပခိၣ်နူာ် တၢ်ခါန့ၣ်အမၤသးဒ်လဲၣ်လဲၣ်, တၢ်ခါန့ၣ်အမၤသးဒ်န့ၣ်မၤတၢ်လဲၣ်, တၢ်ခါန့ၣ်အခုၣ်တၢ်ဒ်လဲၣ်လဲၣ်, တၢ်ခါန့ၣ်အမၤသးဒ်လဲၣ်, အန့ၣ် အပၢၢ်ထီၣ်န့ၣ် အပၢၢ်ထီၣ်လၢ ပခိၣ်နူာ်ခိၣ်ပျ့ၤ ပတၢ်ဆိကမိၣ် ဟီၣ်ကဒီးဘၣ်ဘျီပကး ပတသ့ၣ်ညါဘၣ်. ဘၣ်မ့ၢ်ပကးပဟးဃုဒီးဝဲ အခီပညီ ဟးဃုဒီးဝဲ คำตอบ, ဘၣ်မ့ၢ်ပကးတၢ်ပสงสัยန့ၣ် ပမ့ၢ်တဲလၢယိၤတဲ สงสัย สงสัย တၢ်မံၤမံၤကးကးဝံၤဒီး ပသ့ၣ်ညါက့ၤ คำตอบ ဒီးဝဲ တဘၣ်ကးပကဃုဘၣ်. ပထံၣ်န့ၣ်လၢပမဲာ်ဒၣ်ဝဲ ပနၢ်ဟူလၢပနၢ်ပသ့ၣ်ညါ မ့ၢ်ယဘၣ်မ့ၢ်ယဒီး ထဲပှၤတဂၤပတသ့ၣ်ညါဘၣ်. အပၢၢ်ထီၣ် ဝံၤဒီးပကးပကဃု ပကဃုတဲက့ၤပှၤပသ့ၣ်ညါ. မ့ၢ်ယဘၣ်မ့ၢ်ဘၣ်ကးန့ၣ် အခုၣ်ထီၣ်လၢပ တၢ်ဆိကမိၣ်ပူၤ တၢ်ဖးကးတၢ်ကးပူၤ ဝံၤဒီးပကးပှၤတဂၤဒီး တသ့ၣ်ညါ အိၣ်လၢပတၢ်ဆိကမိၣ်ထီဘိဘၣ် တသ့ၣ်ညါ คำตอบ တအိၣ်ဒံး. အန့ၣ်ဘျုးလၢမ့ၢ်ဘၣ်ကး အန့ၣ်တၢ်အိၣ်ဝဲဒၣ်ဒ်န့ၣ် တၢ်ခုၣ်ထီၣ် လၢတၢ်ကး မ့ၢ်ယတၢ်ကိးမံၤကိးကးန့ၣ် အခုၣ်ထီၣ်စ့ အခီပညီအိၣ်ကိးကး အန့ၣ်တၢ်အိၣ်မတၤဆိပမ့ၢ်ကး တၢ်ဆိကမိၣ်ပၢၢ်ထီၣ်ဘၣ်. တၢ်ဆူညါပၢ် လိၣ်ဂီၤနံၤ ခဲတဂီၤနံၤ ခဲခီၣ်လါ ခဲခီၣ်နံၣ် ပမ့ၢ်သ့ၣ်ညါတၢ်တမံၤဂ့ၤကးဂ့ၤ တၢ်လၢကတုၤဘိ ဘၣ်မ့ၢ်ဘၣ်ကးအိၣ်ဒံး တၢ်ဆၢကတီၢ်အိၣ်ဒံး ဖးစံၣ်ဒံး ဖးထီဒံး ဖးစံၣ်ဒံး မ့ၢ်ယဘၣ်မ့ၢ်ကး တပီစံၣ်လၢၤဘၣ်. ဒ်ယလိၣ်ဂီၤခဲတဂီၤ ခဲတဂ့ၤ ခဲတဂိ ခဲခီၣ်လါ ခဲခီၣ်နံၣ် ခဲခီၣ်နံၣ်န့ၣ် ဖးစံၣ်ဒံး ခဲခီၣ်လါန့ၣ် ဖးစံၣ်ဒံး ခဲခီၣ်နွံန့ၣ် ဖးစံၣ်ဒံး ခဲတဂီၤန့ၣ် ဖးစံၣ်ဒံး လိၣ်ဂီၤဘူးကတၢၢ်တုာ် ခဲမၤခီၣ်ဘူးကတၢၢ်တုာ် အန့ၣ်တၢ်ဆူညါပၢ် အကတုၤ ခဲမၤခီၣ်ဒီး ဒ်လဲၣ်ကလဲၣ်ကတုၤ, တၢ်တခဲန့ၣ်ဂီၢ်နီၢ်ခုၣ် ခဲမၤခီၣ်မုၢ်ဟါလီၤ ဒ်လဲၣ်ကလဲၣ်ကတုၤ မ့ၢ်ယတတုၤဒံးဘၣ် အိၣ်ဆူညါပၢ်ဒံး, တုၤဒီးခဲညါခီၣ်လိဂီၢ်နံၤဒီး မုၢ်ဆ့ၣ်ထီၣ်မုၢ်ခံလီၤ, အန့ၣ် တၢ်ဆူအိၣ်ဆူညါပၢ် ကအိၣ်ဒီးပှၤ, အိၣ်ဆူညါပၢ် တုၤလၢမုၢ်ဟါလီၤခဲမၤခီၣ်ဒီး, ဒီးခဲမုၢ်နၤကတုၤဒီး ခဲမုၢ်နၤဝံၤလၢဂီၢ်နီၢ်ခုၣ်လီၤ ကဂီၤကပၢၤဒီးအရ့အသးဒံး, အန့ၣ်ပကိးအနၢ်ခိတၢ်ဆူညါပၢ်, ဝံၤဒီးလိဂီၤကတုၤ, အန့ၣ်အနၢ်ခိတၢ်ဆူညါပၢ်, ပမ့ၢ်သ့ၣ်ညါ ဘၣ်မံဘၣ်စၢ်တၢ်ဆူလိဂီၤနံၤခဲတဂီၤနံၤ ပတသ့ၣ်ညါဘၣ် ကမၤအသးဒ်လဲၣ်, မ့ၢ်ယပသ့ၣ်ညါဖးဘၣ် ပကမၤတၢ်ခါန့ၣ်ဒ်န့ၣ်ဒ်န့ၣ်, မ့ၢ်ယလၢဟ့ၣ်ကါလၢတၢ်ကခုထီၣ် ပတသ့ၣ်ညါဘၣ်, ပကခုထီၣ်ဒ်လဲၣ် ပမ့ၢ်မၤတၢ်ခါန့ၣ်, တၢ်မ့ၢ်ကၢ်ဘၣ်လိဂီၤနံၤန့ၣ် ပမ့ၢ်သ့ၣ်ညါလိဂီၤနံၤ ပမ့ၢ် တိၢ်လၢပမၤသးဒ်လီၤ, တၢ်ခါန့ၣ်တိၢ်လၢအသးမၤဒ်လီၤ အန့ၣ်ခါန့ၣ် တၢ်ဆိကမိၣ်, ဘၣ်မံကၢ်ပတသ့ၣ်ညါခါတီၢ်ဘၣ်, ဘၣ်မံကၢ်ပတသ့ၣ်ညါခါ လိဂီၤနံၤနကသံနသးဆိကမိၣ် နသးမၤညါလီၤ ပသ့ၣ်ညါနီတဂၤ, ပတသ့ၣ်ညါ, အန့ၣ်တဘၣ်မံကၢ်ပတသ့ၣ်ညါဘၣ် ကခုထီၣ်ဒ်လဲၣ်ကလဲၣ်, အန့ၣ်တမံၤနီၤ, ဒီးမံၤဒီးပမ့ၢ်ဆိကမိၣ် တၢ်လုၢ်တၢ်ပှဲၤ คุณค่า เอกลักษณ์ တၢ်ဟူးတၢ်ဂဲၤသကဲသဝးလၢနကစၢ် အမၤအသးဒ်လီၤ, တၢ်ကးဘၣ်ဘျီန့ၣ် ဘၣ်မံဘၣ်စၢ်ပကဃၢကးပှၤ, ဘၣ်ကစၢ်ပက ပှဲၤဒၣ်န့ၣ် ပကးပကဃၢ, ဘၣ်မံဘၣ်စၢ် ပတကးပကဃၢန့ၣ် ပကးလီၤပကစၢ်, ပတီၢ်ဒၣ်ဝဲ, အပၢဒီးလၢပကနိၣ်ဒၣ်ဝဲ ကးပတၢ်, ပတီၢ်ဒၣ်ဝဲ ဒ်သိး ပဆိကမိၣ်အ့ ယဲန့ၣ် တၢ်ဟူးတၢ်ဂဲၤ ယကမၤဒ်လဲၣ်, ဘၣ်မံစၢ် ပဆိကမိၣ်ဒီးတၢ် ပတီၢ်ဒၣ်ဝဲ ပကမၤဒ်အံၤ, ပမ့ၢ်ကွၢ်လၢတၢ်လုၢ်တၢ်ပှဲၤ คุณค่า လၢပကစၢ် คุณค่า ဒၣ်ဝဲ ပလုၢ်ပပှဲၤဒၣ်ဝဲ, ပသကဲသဝးတၢ်ဟူးတၢ်ဂဲၤဒၣ်ဝဲပကစၢ်န့ၣ် အမၤသးဒ်လီၤ အဂ့ၤတဂ့ၤ အဘၣ်တဘၣ် အမ့ၢ်တမ့ၢ်, ပသ့ၣ်ညါလီၤ ပှဲၤပကစၢ်ဒၣ်ဝဲန့ၣ် ပသ့ၣ်ညါလီၤပသး, နနီၣ်ဘၣ်နသး နသ့ၣ်ညါလီၤနသးန့ၣ်, နဲန့ၣ်နဘျုးအိၣ်တမီၢ်လီၤ, နခုထီၣ်နကဲပှၤကညီန့ၣ် နဘျုးအိၣ်ဂီၢ်ဒီးပကဃၢဧါ, မ့ၢ်တဲဘၣ်ဂၤန့ၣ် ကစၢ်န့ၣ် တကဲဘျုးဒီးကစၢ်ဘၣ်အိၣ်ဒီးက့ၤန့ၣ်, ကစၢ်န့ၣ်မၤလီၤအုလီၤစၢၤဒီးဝဲကစၢ်, လီၤဆီပှၤကညီလၢအီၣ်တၢ်မူတၢ်ကျွဲမၤ, တကုာ်စံတဖံးတၢ်တမၤတၢ်မၤ, ကိၣ်မၤဂီၤတဲပကဃၢန့ၣ်, အန့ၣ်အကစၢ်ဒၣ်ဝဲတမၤဘျုးလၢအကစၢ်ဒၣ်ဝဲဘၣ်, အအိၣ်ဒီးပှၤကညီ, အန့ၣ်နကစၢ်လီၤဝဲနကစၢ် အ့ နခုထီၣ်န့ၣ်မၤညါလီၤ, ကစၢ်တကဲဘျုးကစၢ်နီတဂၤ နီတမံၤနီတစၢ် နကကဲဘျုးဒီးပကဃၢန့ၣ်, တမ့ၢ်တၢ်ညီဘၣ်, ခုထီၣ်တကဲဘျုးညီတၢ်နီတမံၤလီၤ, တမၤဘျုးညီပကဃၢ တမၤဘျုးဒီးတၢ်အိၣ်တၢ်, ပှၤလၢအဘျုးအိၣ်ဒီးပှၤခုထီၣ်ခုလီၤ ပတမၤဘျုးဘၣ်ဘျီ, ပှၤလၢအကဲမိၢ်ကဲပၢ်, ပမိၢ်လုၢ်ပှၤ ပပၢ်လုၢ်ပှၤဒိၣ်ထီၣ်, ပတိစၢၤမၤစၢၤပှၤ ပအဲၣ်ပှၤကွံပှၤခုထီၣ် ပတအဲၣ်ဂ့ၤပှၤကဃၢနီတဂၤလီၤ, ပတလုၢ်, ပကစၢ်ဒၣ်ဝဲတကဲဘျုးကစၢ်ခါန့ၣ်, အန့ၣ်အဂ့ၤအကဲတၢ်ဖးကး ပကးလီၤပကစၢ် အ့ ဒီးပခုထီၣ်ဒီး ပမၤဘျုးပှၤလၢပမီၢ်အံၤဒီး ပခုထီၣ်ပတမၤဘျုးဘၣ်ဂၤန့ၣ် အမိၢ်ပၢ်န့ၣ် မုာ်အီၤတန့ၢ်ဘၣ်, ထုးသးဖးသးတပ့ၤဘၣ်, အဂ့ၤကးလီၤနကစၢ်, နခုထီၣ်မၤမတၤမံၤလီၤ, ပခုထီၣ်န့ၣ် ပခုခါလၢပလုၢ်ပပှ့ၤန့ၣ် ပကမၤဘျုးမၤဖှိၣ်တၢ်, ပခိၣ်ပဃၢၤ ပှၤလၢအဘူးတပၢၢ်ပှၤကတၢၢ်တုၤလဲၤလဲၤထီၣ်လဲၤထီၣ်လၢစံာ်လၢဃီလၢထံလၢကီၢ်, အန့ၣ်ကဲဘျုးကဲဖှိၣ်လၢပမၤတၢ်တမံၤတမံၤတကးတကး, ဘၣ်မ့ၢ်ကပမၤတၢ်ခိၣ်ထဲနၤထဲ တမ့ၢ်ပကစၢ်တဂၤ တမ့ၢ်ပဖုအီၤလၢပကစၢ် ဖုအီၤလၢပကဃၢၤအါဒံအါဂၤ, ပမၤမၤတၢ်လီၤ. ပအိၣ်မုာ်ဆိးဂီၤဟးလၢတၢ်အိၣ်ဆိးစ့ဆိးစ့ ပဘျုးပဖှိၣ်, မ့ၢ်ဝဲဒၣ်ပမၤဘျုးတၢ်, ဘၣ်ဂၤတမၤဘျုးတၢ်မံၤ, မၤတၢ်တမုာ်ဟဲတုၤတအီတ့ၢ်တၢ်မူတၢ်ကွဲး အီတ့ၢ်တၢ်နၢ်စံၣ်နၢ်စိၤ မၤနၢ်စံၣ်ဟးလံမုၢ်လံကျိ, အန့ၣ်အကစၢ်တကဲဘျုးကစၢ်ဒၣ်ဝဲဘၣ်. ဟီၣ်ကီၢ်ဒီးပကဲဘျုးပကဃၢၤ အန့ၣ်တၢ်မၤကီၢ်မံၤကီၢ်စၢ်န့ၣ် ပမၤဘူၣ်မၤဘါ တဲန့ၣ်တၢ်မၤဘူၣ်မၤဘါန့ၣ်, အန့ၣ်နမၤဘျုးဒၣ်ဝဲနကစၢ် ဟီၣ်ကီၢ်ဒီးကဲထီၣ်တၢ်မုာ်သူၣ်မုာ်သးန့ၣ် မၤဘျုးဒီးပကဃၢၤ, တၢ်လၢတၢ်တိစၢၤမၤစၢၤန့ၣ်မံၤန့ၣ်စၢ် ပအိၣ်ပခုၣ်ကဲပှၤကညီပဘၣ်မၤသးဒ်န့ၣ်, အန့ၣ်ပှၤကညီန့ၣ် အခုခါလၢပကစၢ်တနီၤ ပကဃၢၤပတိစၢၤဟ့ၣ်လၢကဲဘျုးဒၣ်ဒီးပကဃၢၤ, ဘၣ်မ့ၢ်ကစၢ်ပမၤလၢပဆူၣ်ပချ့ဒၣ်ဝဲ, ဘၣ်မ့ၢ်ကစၢ်မၤလၢတၢ်ပိာ်တၢ်တဲ န့ၣ်ကဲဘျုးဆွ့န့ၣ်, တဲဘၣ်ပတၢ်စိၤစီပကဃၢၤ, ဟီၣ်ကီၢ်ဒီးတိစၢၤမၤစၢၤလၢဆူၣ်လၢချ့, တိစၢၤမၤစၢၤလၢတၢ်ဃၢၤတၢ်ဃီၤလၢကျိၣ်လၢစ့, အန့ၣ်န့ၣ် ကဲတၢ်တိစၢၤမၤစၢၤလၢ မ့ၢ်တမၤတၢ်နီတမံၤနီတစၢ်ဘၣ်, အန့ၣ်ခါန့ၣ် တကဲဘျုးဘၣ်, အန့ၣ်ပမၤဒ်လီၤ ပခုခါ ပကစၢ်ကအိၣ်ဝဲဒၣ် လၢပကစၢ်အဂီၢ် ပကဃၢၤအဂီၢ်, အန့ၣ်ပကဲပှၤကညီ ความเป็นมนุษย์ ความเป็นคน ကဘၣ်အိၣ်ဒ်န့ၣ် ဘၣ်တိစၢၤဒ်န့ၣ် မ့ၢ်တမၤနီတမံၤ ဒ်သိးညါ ကွၢ်ဘျါအိၣ်ထဲတၢ် ဒ်သိးတၢ်ဖိဃၢ်, တၢ်ဖိဃၢ်န့ၣ် ပကိး เดรัจฉาน ဒ်သိးဆွံၣ်လၢထီပနၢ်တၢ်တီကစ့ၢ်ကဆီ မ့ၢ်ယၤဒီးတဲတၢ်ဖိဃၢ်န့ၣ် တမ့ၢ်ထဲကဘျုးတအိၣ် အဘျုးအိၣ်ဒီး คุณค่า အိၣ်ဒီး ภายในตัว တမ့ၢ်တၢ်ကက ဘၣ်မံဘၣ်ကက အဘျုးအိၣ်ဒီး တၢ်လၢတၢ်ဖိဃၢ်န့ၣ် အဘျုးအိၣ်အါန့ၢ်ဘၣ်ဃးဃးန့ၣ် အါန့ၢ်က့ၤဒီးပှၤကညီ, ပှၤကညီမ့ၢ်မၤန့ၢ်အသးန့ၣ် လၢတကဲဘျုးကဲဖှိၣ်နီၤ ပကဃၢၤကစၢ်ဘၣ်န့ၣ် နးနီၢ်က့ၤဒီးတၢ်ဖိဃၢ်ဒီး လီၤမဲာ်ဆှး ဒ်သိးတၢ်ကတိၤတဲ တၢ်ဖိဃံဖိဃၢ်ကပှၢ်ပူၤန့ၣ် မ်လံတၢ်သွီၣ် ပဖီၣ်န့ၢ်ဘၣ်ဟံးန့ၢ်ဝဲက့ၤလုၢ်ဝဲဒၣ် လုၢ်ဝဲဒၣ်န့ၣ် မုၢ်အီၣ်စုအီၣ်စ့ ပသွီၣ်စ့ တၢ်ဖိဃၢ်ဘၣ်မံဘၣ်က ကဲဘျုး ဆွံအဒီးကဲဘျုး ဆွံန့ၣ်ဒဲန့ၣ်လီၤ. အဘျုးအိၣ်ဒ်သိး ယဆွဲကွၢ်ဆွဲကစၢ်ဂ့ၤ နမ့ၢ်လုၢ်အီၤ တမံၤညီဒီးအဘျုးအိၣ် ဖီၣ်စုၣ် စုၣ်ဟဲမၤဂီၤတၢ် ထီဒီး အကဲပှၤကညီတၢ်အီၣ်တၢ်အီ ပနၢ်တၢ်တီကစ့ တၢ်ဖိနွဲဒၣ်တၢ်ဖိဃၢ်အဘျုးအိၣ် ပကဲပှၤကညီ ပကစၢ်မ့ၢ်တမၤဘျုးဟါတခါန့ၣ် ဖးနးယိာ် အန့ၣ်မၤ နတကဲတၢ်ဖးကၢ် လၢပဘၣ်ကၢ်လီၤ ပကစၢ်ဘၣ်ကၢ် ပတၢ်ဟူးတၢ်ဆိး ကိးမံၤကိးကၢ်န့ၣ် အခါတီၢ်ကဘၣ်အိၣ် ကိးမံၤကိးကၢ် တီၢ်ဒၣ်ဝဲ ဘၣ်မံၤကၢ်ပကဃၢတီၢ်နၤတသ့ဘၣ် နကစၢ်နကဘၣ် ဟ့ၣ်လီၤဒၣ်ဝဲအခါတီၢ်ဒၣ်ဝဲ နဟ့ၣ်လီၤ အခါတီၢ်စ့ၢ်ကီး ဘၣ်မံၤကၢ် ပတလိၣ်ဟ့ၣ်လီၤလၢ ပသ့ၣ်ညါလၢပကစၢ်ဘၣ် လၢပကပတၢ်ဆိကမိၣ်ဘၣ် ပကဘၣ်လီၤစုလီၤခီၣ် ปฏิบัติด้วยตัวเอง ลงมือด้วยตัวเอง လီၤစုလီၤခီၣ်ဒၣ်ဝဲ အန့ၣ် ဘၣ်မံၤကၢ် တလိၣ်လၢနကတဲလၢတၢ်ခိၣ်ဘၣ် နလီၤဒၣ်ဝဲ နဘၣ်မၤ နမ့ၢ်မၤလီၤစုလီၤခီၣ် ပကိးတၢ်ကိးမံၤကိးကၢ်ဒီး ခီတီၢ်အိၣ်တၢ်ကိးန့ၣ်ခဲလၢာ် အဃိဒီးတၢ်ကစၢ်ဝဲအံၤ ပှၤနၤဂၤလီၤ လၢအကဲအံၤပ စူၢ်ထံသးထံ စူၢ်သးဂံၢ်အဘါ အအိၣ်ဘျုးယၤ ဘၣ်ဂၤန့ၣ် စူၢ်သးဂံၢ်န့ၣ် အတဆူၣ်ဘၣ်, စူၢ်သးဂံၢ်တဆူၣ်ဘၣ်န့ၣ် အိၣ် စူၢ်ကၢ်သးကၢ် စူၢ်ဘဲသးဘဲ စူၢ်တကဖှဲးသးကဖှီဘၣ်, ပှၤကညီကဒီးန့ၣ် တလီၤဂာ် မ့ၢ်ပှၤကညီဘၣ်ကီလၢကၠိ ဘၣ်လီၤ ကၠိန့ၣ်မ့တမ့ၢ်လၢကၠိမးလီၤ ကၠိဆူၣ် ကၠိကၢ် ကၠိဆူၣ် မံၤပှ့ၤတၢ်ထုကဖၣ်စး မ့ၢ်ပှၤကညီထုကဖၣ် မၤဒ်လဲၣ်ကလဲၣ် ပှၤကညီလၢအကၠိဆူၣ် တၢ်လၢကၠိခါန့ၣ်န့ၣ် အအိၣ်လၢပ ပာ်ဖုဘၣ်လၢမံ မၤတၢ်ဂ့ၤဒီးက့န့ၣ် တၢ်လၢနအိၣ်ဒီးစံးဒီးထၢဒီး ဆူၣ်ဆူၣ်မံၤပှ့ၤန့ၣ် ပှၤကညီလၢကၠိဆူၣ်မံၤပှ့ၤန့ၣ် ခီပညီကဘၣ် ပကိးကၢ်ပာ်ဖုပฏิบัติ ဒီးက့တမံၤဒီးက့ မၤတၢ်ဂ့ၤန့ၣ် မၤဘူၣ်မၤဘါန့ၣ် ဒ်သိးနမၤဆူၣ်ဒီးန့ၣ် ကၠိတမီၤ ကၠိကမီၤဘၣ်ကီး တၢ်လၢနမၤတၢ်ဂ့ၤန့ၣ် နပာ်ဖုပฏิบัติမၤတၢ်ဂ့ၤ ကွၢ်လီၤသူၣ်ကွၢ်လီၤသးရၣ် အိၣ်ဒီးတၢ်ဘူၣ်တၢ်ဘါရၣ် အကဲတၢ်မၤဆူၣ်ဒီးပကၠိ ကၠိဆူၣ်မံၤပှ့ၤ နမ့ၢ်မၤတၢ်လၢအုၣ်လီၤစှၤ မၤတၢ် လိာ်ကဘံလိာ်ကမၣ်တၢ်အၢတၢ်သီဒီး နကၠိတဆူၣ်ဒီးက့ဘၣ် ပနၤဂၤလီၤလၢအကဲပ အဂၤ ပသးဂံၢ်အဘါ တၢ်လၢသးဂံၢ်အဘါန့ၣ် အိၣ်ဒီးပှၤကူပှၤကညီ အိၣ်ဒီးတၢ်ဟူးတၢ်ဂဲၤ ပကစၢ် ပဟ့ၣ်လီၤသးဂံၢ်အဘါ တၢ်ဆၢကတီၢ် ဒီးအိၣ်ဒံးအနၣ်ထံ 10 ဒီးမုၢ်ဝဲၢ်မုၢ်ဂၤဖါတံၢ်ဖံဖု တၢ်ဆၢကတီၢ်လၢမုၢ်ဂီၤခီတဂီၤညါအံၤ မ့ၢ်တိဒိၣ်တိကၠိ တဲစကံၢ်စကီး ဒီးစ့နီၤလၢ เบอร์โทรศัพท์ 0899550219 လၢတၢ်ဆၢကတီၢ်မုၢ်ဂီၤခီတဂီၤညါအံၤ မုၢ်ဆါနံၤညါအံၤ ကၠီဝဲဒၣ်မုၢ်ဂၤဖါတံၢ်ဖံဖုလၢအိၣ်စံအိၣ်ထီ ဒီးကနၣ်ဒီးတၢ်စီတၢ်ဆှံ တနွံတဘျီတနွံတဘျီ တၢ်ဟူးတၢ်ဂဲၤဒီးခဲအံၤန့ၣ် မၤသးဒ်လီၤ မူခိၣ်တၢ်နံၣ်ညါအံၤ မူခိၣ်စူၤဂ့ၤနီၤ မူခိၣ်စူၤကိးမးနံၤ ဘိးဘၣ်သ့ၣ်ညါ တုၤလၢပုၢ်ဝဲၢ်မုၢ်ဂၤဖါတံၢ်လၢအိၣ်စံအိၣ်ထီ ဘၣ်နီၢ်နီၢ်ကတသ့ၣ်ညါဝဲဒံးဘၣ် အိၣ်စံအိၣ်ထီ အါလၢတသ့ၣ်ညါဘၣ်ဃးလၢတၢ်နံၣ်ညါအံၤလၢအဃိာ်ဃီထံး ဆၢကမၤဘူၣ်မၤဘါ ပကိးလၢ ตัดหวายลูกนิมิต လၢ วันที่ 8 ธันวา ခီ ဒီးခဲအံၤန့ၣ် အိၣ်လၢတၢ်မၤဘူၣ်မၤဘါ ဘၣ်နီၢ်နီၢ်တမိၣ်ဟဲဒိးသးဂ့ၢ်ဧါ ဒိးသးဂ့ၢ်စ့နီၤ န့ၢ်ဘၣ်ဒီးနါနီၤ နါအိၣ်ဘျုးလၢကၠီနီၤ တမၢခံမၢသၢမၢလွံၢ်မၢယဲၢ်မၢတုၤလၢ 10 နီၤ အန့ၣ်ဒီးစ့နီၤ နဂၤလၢ တမိၣ် ဟဲမၤဘါသး โทรศัพท์ ဟဲဂီၤတစဲးလံနီၤ ပလဲၤတီလဲနီၤ တူၢ်လီၤခီဆၢ ครับ ปรึกษาครับอาจารย์ เจริญพร ไม่ติดโทร กำลังติดต่อ กำนันศรีไซนี้ครับ ฟังเป็นประจำครับ ฟังประจำเนาะ ก็ขอบคุณอนุโมทนา ครับ โอ้ เป็นกำลังใจให้อาจารย์นะครับ ขอบคุณมาก ม่วนอกม่วนใจนะครับ ดีละ ขอบคุณอนุโมทนา สุข ครับ ไหว้สานะครับ สาธุ สาธุ ไปเนาะ เจริญปอน ไหว้สาอาจารย์ จังได้ก็ โอ้แหละ แม่ ฮะ โอ้ แม่อายเจ้า โอ้ แม่อายเจ้า อาย แม่อาย แม่ แม่โทรนะ พี่เตอร์ เจ้ามานี่ มหานุ้ย ตัวละเด้อ มหานุ้ย ဘၣ်လၢအဂၤန့ၣ် ချုးဘၣ် နီၢ် ဘၣ်ဘျီတချုးဘၣ် နီၢ်အိၣ်နီၢ် ဘၣ်မုၢ်ဆါဖုလီၤ ဘၣ်မုၢ်ဆါဖုနီၢ် န့ၣ်မုၢ်ဂၤလၢမဲာ် สายต่อไปแล้วเนาะ တူၢ်လီၤခီဆၢ กราบไหว้สาเจ้า พระครู อยู่แม่ทอง จังหวัดห้วยกาดเนี่ยนะเจ้า ห้วยกาด เป็นได้ แม่ฟังตลอดเลย ฟังอยู่ตลอดเนาะ ฝนมันตกแล้วเจ้า ยังละเจ้า วันสองวันนี่ก็รู้สึกว่า นี่ย่างขึ้นมาหน่อยละ โอ้ อาทิตย์ก่อนนี่ตกตึงวัน แต่เว้ยนะ ตกตึงวันมันค่ำเจ้า ฝนดี พระอาจารย์บรรยายนี่ฟังคำเจ้า ชัดเจนดี ดีละ ดีละ อนุโมทนา อาจารย์ ขอแม่สุริโยไขแสงบอกแจ้งแล้วนะว่ามัน เสียงวิหกร้องแจ้วแจ้วแสวงหา ซึ่งพยานไปในนภา มองปรึกษายังมันหา ท่านที่รักจะนอนชบอยู่ใหญ่เล่า ตื่นแต่เช้าก็จิตเป็นมิตรศิลป์ แสวงหาพระธรรมเป็นอาหาร ชำระล้างซึ่งมลทินออกจากใจนะเจ้า ขอเจ้าอาจารย์นะเจ้า สาธุ สาธุเจ้า ก็ สายต่อไปเนาะ อาจารย์เลิมปอน เบญมุสพรี တူၢ်လီၤခီဆၢ ตั้งนาตั้งได้นี่ เสียงเบาแต่ มันได้ยินหรอ ฮัลโหล เอา เงียบไป เงียบไป เอาสายต่อไป เจริญปอน บ่ค่อยได้ยินเท่าใด เสียงเบาขนาดเนาะ เอ๊ะ จะได้ฮะ บ่ได้ยินเนาะ เดี๋ยวค่อย อันนี้ใหม่ มันติดขัดจะได้หู้นะ มันถ้าจะซ้อนกันหา ซ้อนกันนักกันนะ โอ้ มันซ้อนกันก็เลย ขออภัยโดยที่วางสายก่อน เพื่อที่ลองใหม่ ลองใหม่ สายมันซ้อน อันนี้ก็ได้อู้ได้จ๋าหลายสิ่งหลายอย่าง โดยเฉพาะวันนี้ได้อู้เรื่องคุณค่าของชีวิตเนาะ คุณค่าของชีวิต ขอประชาสัมพันธ์ ช่วงปีนี้ทางวัดจันทร์ก็จะมีการตัดหวายลูกนิมิต ผูกพัทธสีมา พระอุโบสถใหม่นะ ครั้งแรกในอำเภอกัลยาณิวัฒนา ใผมีโอกาสก็มาร่วมได้เนอะ วันที่ 7 วันที่ 8 ธันวานะ 7 8 ธันวา สามารถมาร่วมตัดหวายลูกนิมิตได้เนาะ တူၢ်လီၤခီဆၢ อาจารย์ใหญ่ ကစဲမကညါ န့ၣ်လီၤမက တဘျုးနွံလံ อาจารย์ ကနၤ တဘျုးနွံလံ ကနၤကမၣ်ဘျီနီၤ ဟါ ဟါ မ့ၢ်တတဲကလီၤတဘျုးနွံလံကနၤ အထံထၣ်န့ၣ် အစးတၢ်တချုး ဘၣ် မ့ၢ်ညီ တၢ်ဘူၣ်တၢ်ဘါခါန့ၣ် ဘၣ်သ့ဘၣ်ဆ့လဲၣ် အိၣ်နၤဘျုးက ကၠီဖးစ့အီၤ န့ၢ်ဘၣ်နါတဘ့ၣ် နါန့ၣ်အိၣ်ဘျုး နါန့ၣ် ပသူၣ်အီၤဒ်လဲၣ်န့ၣ် သူၣ် လၢ အဂ့ၤလၢဒၢလၢလီၢ်ဒၣ်ဒၣ်န့ၣ် ပတ့ၢ်လီၤတၢ်အူတၢ် ကဲဒ်သိးပှၤကညီလၢခံလၢပျၢၤယၤဖး ဖး ကဲဂ့ၤ အဂၤတၢ်ဃုတၢ်ဃု လီၤယၤန့ၣ် ဖးဂ့ၤလၢဒၢလၢလီၢ် အန့ၣ်ဒီးမ့ၢ်အိၣ်ကၢ်မ့ၢ်ဟဲလၢဟဲလၢခီနီၤ လီၤ สาธุ สาธุ န့ၣ် မုၢ် မ့ၢ်ဆံး စးဒီးပၢ်ဒီး ဆၢကတီၢ်ဒ်ကဲဒ် အတူၢ်လီၤခီဆၢ ไหว้สาเจ้า อาจารย์ แม่ลี ห้วยโทกนะเจ้า ห้วยโทก ห้วยโทกเนาะ เจ้า เจ้า ฟังอยู่นะเจ้า ชัดเจนดี ชัดเจนดีเนาะ เจ้า ธรรมะนี่ฟังเมื่อใดก็ชื่นอกชื่นใจสบายใจเนาะ แม่นเนาะ ฟังฮู้พ่อง เจ้า ฮู้พ่องก็ม่วน เจ้า ฟังฮู้พ่อง แต่ทำบ่ได้เสี้ยงอาจารย์ แต่ทำ ใผจะปฏิบัติได้หมดได้เสี้ยง เจ้า เจ้า ได้พ่อง ฝนตกอยู่เจ้า มันก็ตกอยู่น้อยๆ น้อยๆ นะ นัก ช่วงนี้นะ บ้านเนี่ยเดี๋ยวนี้ยาละบ่ได้ นั่นก็ เจ้า อันนี้ก็ เดี๋ยวก็แดด เดี๋ยวก็แดด เดี๋ยวก็ วันนั้นน่ะ วันๆ น่ะ แต่บนดอยนี่จะชุ่มฉ่ำจังลูกเนาะ บนดอยมัน จะตกหนักกว่าตอนนี้หน่อย เจ้า นี่ละ เอา ฟังอยู่นะเจ้า ขอบคุณ อนุโมทนาเนอะ สาธุเนอะ เจ้า สาธุ ไหว้สา เจ้า สาธุ เจริญพร เจ้า ต่อไปเนาะ အတူၢ်လီၤခီဆၢ เจริญพร นมัสการครับ อาจารย์ အိၣ်ဖဲလဲၣ်ပၢ် ဘၣ်ပဲခံ. ဟါ အ ဘၣ်ပဲခံ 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 မူခိၣ်စူၤဒံးဧါ. စူၤစှၤလီၤ ကဲမ့ၢ်လၢယပၢ်န့ၣ် ဒ်န့ၣ်ယဲကးဃီဒ်လီၤ. တၢ်နံၣ်ညါ မူခိၣ်ဂ့ၤနီၤ မူခိၣ်ဂ့ၤ ဂ့ၤကျါလီၤ. မ့ၢ်တၢ်နံၣ်ခံဆီဒီး ထံကျိခိၣ် ထံလါနၤလါလၢ ဘၣ်နီၢ်နီၢ်လၢဒ်သိးမၤဆံးဒ်သိးလၢဘူၣ်ထံထံဆူၣ်ယၤ လါကလါကဲတနီၤနီၤ လါမၤတနၤ တဘၣ်လါခံဟဲဝဲထါလဲၣ်ထါထီဝဲကလဲၣ် ဒ်န့ၣ်ယၤဒီး တၢ်လၢတၢ် ဟဲဒၣ်ဝဲကမၤတသ့ဘၣ်နီၤ တၢ်ပကီးလၢ ธรรมชาติ မၤသ့တကး မၤလၢသး ทำใจ ဒ်န့ၣ်